ကဲ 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 ကဲနီၤ, ဂီၤနံၤနၤဟါလၢအဂ့ၤ, ဒီပုၢ်ဒီဝဲၢ်တမူတကိးကိးဒ်နီၢ်ဂၤဒဲးနီၤ. ခဲအံၤ ပဟဲဒီးပတိကဒီးလိာ်သး ဒီးကညီ library လၢအသီတဘျီကဒီးလံ, လၢပတၢ်ဟဲတိလိာ်သး ဒီးကညီ library လၢအသီတဘျီညါအံၤန့ၣ်နီၤ, ကညီ library ကဟဲတဲယုာ်န့ၢ်သုတၢ်တဲလၢအသီတယုၢ်ကဒီးန့ၣ်လီၤ. ဒီးတၢ်တဲလၢကညီ library ကဟဲတဲန့ၢ်သုလၢတဘျီညါအံၤန့ၣ် ဒ်အမ့ၢ်ဝဲဒၣ် ပှၤကညီတဂၤဒီးတဂၤ မုၢ်ဂၤဖါတံၢ် ဒီးဒီပုၢ်ဒီဝဲၢ်တမူတကိး တဂၤဘၣ်တဂၤဒ်အဝဲသ့ၣ်တၢ်လဲၤခီဖျိအဲၣ်ဒိးနီၤလီၤခီလီၤဝဲအသိးန့ၣ်လီၤ. အခိၣ်ဃိန့ၣ်ဒီး တၢ်တဲလၢပတဲသ့ၣ်တဖၣ်အံၤ တမ့ၢ်လၢ အဝဲမၤအသး ဖဲမဟါတနံၤညါအံၤအသိးတမ့ၢ်ဘၣ်. မ့ၢ်ဝဲဒၣ် အဝဲသ့ၣ်တၢ်အိၣ်မူတၢ်လဲၤခီဖျိဘၣ်လဲၤခီဖျိဝဲ ဖးယံၤဖးထၢလံ. ဒီးလၢအဝဲသ့ၣ်ဘၣ်လဲၤခီဖျိဝဲဒီးထိၣ်သတြီၤက့ၤဝဲဒီးတၢ်အိၣ်မူလၢအခဲအံၤအသိးန့ၣ်ဒီး ဒီးတဘျီဘျီန့ၣ် အဲၣ်ဒိးနီၤလီၤခီလီၤက့ၤဝဲန့ၣ်လီၤ. အခိၣ်ဃိန့ၣ်ဒီး ယပာ်လီၤဝဲဒၣ်အခိၣ်တီနီၤ အဝဲဒ်အမ့ၢ်ဝဲဒၣ်နီၤ အဝဲ ဖးတီၤပျၢ်ဒီးကၠီၤဖှ့သၣ်နီၤ, ဖးတီၤပျၢ်ဒီးကၠီၤဖှ့သၣ် အတၢ်အိၣ်မူတၢ်လဲၤခီဖျိန့ၣ်လီၤ. ဖးတီၤပျၢ်ဒီးကၠီၤဖှ့သၣ် အဝဲသ့ၣ် ဒီသကိးခံဂၤအံၤန့ၣ် အဝဲသ့ၣ်တၢ်လဲၤခီဖျိဒုး မ့ၢ်မၤသးကါလဲၣ်ဒီး ပဟဲဒီးပဒိကနၣ်သကိးသးကွၢ်တထံၣ်နီၤ. နီၤ ဒ်ယတဲတ့ၢ်အသိးလီၤလီၤလီၤဒီပုၢ်ဝဲၢ်သ့ၣ် ဒ်ပမ့ၢ်ဝဲဒၣ်ပှၤဟီၣ်ခိၣ်ဖိအသိးဒီး ပဘၣ်အိၣ်မူပာ်ဃုာ်ပာ်ဂီၢ်လိာ်သးဒီးပှၤခူပှၤကညီယ့ၣ် ဒီးပအိၣ်မူလၢပှၤအါဒံအါဂၤအကျါဒီး အဝဲပှၤလၢအအဲၣ်ဘၣ်ပှၤအိၣ်ဒီးပှၤလၢအသးဟ့ပှၤအိၣ်, ပှၤလၢအသးဟ့နၤမ့ၢ်အိၣ်န့ၣ် ပှၤလၢအဲၣ်ဘၣ်နၤအိၣ်စ့ၢ်ကီးလီၤ. ဒီးအခိၣ်ဃိန့ၣ်ဒီး ယဲဒ်ဒ်ယမ့ၢ်ပှၤတဂၤလၢ အဝဲဟးရ့ဒီးမုၢ်ဂၤဖါတံၢ်သ့ၣ်တဖၣ် ဟးတိစၢၤမၤစၢၤအီၤ, လဲၤစုက့ၤစုအီၤ, ဒီးတဘျီတခီၣ်ဒီး အတၢ်လိၣ်တၢ်လဲၤမ့ၢ်အိၣ်ကိးလိာ်သး, ဒီးတဘျီခီၣ်ဒီးတဲစုဘၣ်လိာ်သး, တဲစုဝဲပှၤလၢ အဝဲသ့ၣ်အတၢ်အိၣ်မူတၢ်လဲၤခီဖျိက့ၤ အဝဲဒုး လၢအပူၤကွံာ်အနံၣ်ဆံန့ၣ် ယမၤတၢ်မၤလၢတၢ်လီၢ်တတီၤန့ၣ် ယတိၢ်လိာ်သးဒီးအဝဲ ဖါတံၢ်တဂၤက့ၤ, အဝဲန့ၣ်ဖါတံၢ်တဂၤန့ၣ် ပှၤကိးအမံၤလၢ အဝဲတံတီၤပျၢ်တံတီၤပျၢ် ဒီးကိးတံတီၤပျၢ်, ဒီးအဝဲမံၤတဖျၢၣ်ဒုးလီၤဆီက့ၤနီၤ ယတဲန့ၣ် ဒီးတံတီၤပျၢ်အံၤဒုး အဝဲ မ့ၢ်ပှၤတဂၤလၢအမၤတၢ်ဆူၣ်က့ၤပှၤတဂၤ ဒီးတမ့ၢ်စ့ၢ်ကီးဒီးပှၤလၢအအိၣ်ဒီး အဝဲတၢ်ကူၣ်ဘၣ်ကူၣ်သ့ ပတဲမးလၢတၢ်သ့ကွဲးသ့ဖးက့ၤဘၣ်. ဘၣ်ဆၣ်သနာ်က့ဒီး လၢအဝဲသ့ၣ်တၢ်အိၣ်မူတၢ်လဲၤခီဖျိဒုး တၢ်သ့တၢ်ဘၣ်ဒုးအိၣ်ဒၣ်ဃီ, ပှၤကညီန့ၣ် တၢ်ဟဲတ့လီၤပာ်လီၤဃုာ်ဝဲအီၤ တၢ်သ့တၢ်ဘၣ်န့ၣ်အိၣ်ဒၣ်ဃီဂၤမံၤဂၤမံၤန့ၣ် ဒီးဖဲန့ၣ်ဃီဒီး အဝဲ တဲပျဲယၤလၢအတၢ်လဲၤခီဖျိထံၣ်လိာ်သးဒီးယၤ ပဒၢးသကိးကါ ပလဲၤသကိးတၢ်မၤ ဒီးဘျီခီဒီးပအီၣ်သကိးတဘျီခီၣ်စ့ၢ်ကီး ပဟးသကိးစ့ၢ်ကီးနီၤဒ်န့ၣ်, ဒီးဖဲန့ၣ်န့ၣ်န့ၣ် အဝဲ ယကးလိာ်ကွဲဝဲတဘျီတံၢ် ပှၤကိးန့ၣ်မံၤလၢတံတီၤပျၢ်န့ၣ် မ့ၢ်ဘၣ် ဖိဒိၣ်တဲဝဲဒၣ် တၢ်လၢ ပဒူပသဝီန့ၣ် လၢညါခါန့ၣ် အဝဲ ပနီၢ်ဆံးခါန့ၣ် ပခးတၢ်တီတီသ့ၣ်ဒီးတီၤပျၢ်သၣ်မး, ပခးတၢ်တီတီၤပျၢ်ဘၣ်လၢ တီၤပျၢ်တၢ်သၣ်အီၤဆၢကတီၢ်န့ၣ် မ့မ့ၢ်ယမိၢ်ဒီးယပၢ်န့ၣ် ပှၤတဲပျးဝဲလီၤမးနီၤ, အဝဲသ့ၣ်စးထီၣ်လိာ်သးန့ၣ် ဘၣ်လၢတီၤပျၢ်သၣ် အဝဲကဒုး သၣ်ထီၣ် ဆၢကတီၢ်န့ၣ်ဒီး ယအိၣ်ဖျဲၣ်စ့ၢ်ကီးဘၣ်လၢတီၤပျၢ်သၣ်သၣ်ထီၣ်က့ၤ ယန့ၣ်ခိၣ်ဃိဒီးကိး ယန့ၢ်က့ၤယမံၤလၢ အဝဲကၠီၤတီၤပျၢ် ကၠီၤတီၤပျၢ်နီၤ, အခိၣ်ဃိန့ၣ်ဒီး အဝဲ ပဟဲအိၣ်ဟဲစိာ်ဘၣ်ဖဲဖဲအံၤဒုး တဲဝဲဒၣ်ဒုးဖးဂ့ၤညါမး, ယတဲတံၤဒုး နတဲဒုးအဘၣ်တံၤတဲ, ပဟဲအိၣ်ဟဲစိာ်ဘၣ်လၢထံတဘ့ၣ်ကီၢ်တဘ့ၣ်အပူၤဒုး ဖးဂ့ၤညါ, ဒီးမ့ၢ်ဘၣ်ဆိကမိၣ်က့ၤပတၢ်အိၣ်မူလၢအပူၤကွံာ် တဆီဘၣ်တဆီ ဒီးပတၢ်လဲၤခီဖျိဒုးပှၤ လီၤဆိကမိၣ်က့ၤနီၤ ယတဲနီၤ, တဘျီခီဒီးလီၤသူၣ်အုးသးအုးက့ၤ အဝဲတဲဝဲဒၣ်မ့ၢ်လီၤ ဖိဒိၣ်တဲဝဲဒၣ်, အိၣ်လၢညါဒုး ကမၤဘၣ်တၢ်မၤကဲဒုးဖးကီညါ တဲဝဲဒၣ်, ကမၤဘၣ်တၢ်မၤဒုးဘၣ်လဲၤဃုဖံးဃုမၤညါတဘိဘၣ် တဲဝဲဒၣ်, လဲၤဝံဒီးထၢၣ်ဒီးမိာ်ဒီးတဘံၣ်တပၢလီၢ်ဘံၣ်လီၢ်ခီၣ်ဒီးအံသၣ်ဆိကမိၣ် လၢဃာ်ပူၤန့ၣ်တဝံနီၤ, လဲၤဘျဲဘျဲလဲၤတဲဝဲဒၣ်, တဘျီဘျီန့ၣ် နဃုတၢ်မၤမၤတဘၣ်ဘၣ် တဲဝဲဒၣ်, လဲၤလဲၤလီၤန့ၢ်ရီတၢ်မၤခံသီသၢသီတၢ်မၤဝံၤ တဲဝဲ, နတဘၣ်ဟးထီၣ်သီတတီၤတီၤ တတီၤတီၤတဲဝဲဒၣ်, မ့ၢ်ဟဲဖဲအံၤဒုး စိလီၤခိၣ်ဒီးမၤက့ၤလီၤနၤ တဲဝဲဒၣ်, စိလီၤခိၣ်ဒီးမၤဒုး, အဝဲ အိၣ်မူမ့ၢ်သ့တဂၤဒုး ဆိကမိၣ်ဒုး တၢ်ကီတၢ်ခဲတအိၣ်က့ဘၣ်မး ဖိဒိၣ်တဲဝဲ, ယတဲမ့ၢ်လီၤ တံၤတၢ်, ပမ့ၢ်စိလီၤခိၣ်မၤဒီး ပမ့ၢ်အိၣ်ဒီးဆံးဆံးကါကါဒုး တၢ်ဂ့ၢ်ကီတအိၣ်ဘၣ် ယဆိကမိၣ်ဒုး, ဘၣ်မနုၤဃိဃိလဲၣ်ဒီး ပကွၢ်ဒီးတၢ်အီၣ်တၢ်အီနာ်က့ ပအီၣ်ဘၣ်အီဘၣ်မး ကူကူလၢာ်လၢာ်အံၤလီၤ မ့ၢ်ယတဲ, ကူကူ, ဒီးတဲဝဲဖိဒိၣ်အကူဝဲ တဲဝဲဒၣ်အယၢၢ် တဲဝဲဒၣ် နလဲၤပှ့ၤအီၣ် ကျီၢ်ညၣ်တလိၣ် နဟဲက့ၤနဖီ, နအီၣ်ဂီၤဟါ 10 ဖိဃီဖိ, နပှ့ၤအီၣ် 10 ဖိ 20 ဖိ, နမၤန့ၢ်တပီၢ် နပှ့ၤအီၣ်တၢ်ဂ့ၤတၢ်နီၢ် 20 ဖိ 30 ဖိ တဲဝဲဒၣ်, အဝဲနအီၣ်တၢ်ဆံးဆံးကါကါန့ၣ် နအီၣ်သ့ တၢ်တိၢ်တၢ်ဂဲၤအီၣ်ဒီးတၢ်ဒိးချီကဒံကဒါအီၣ်ဒီးကသူဟီၣ်ဘီၣ်ကဲသိး ပအီၣ်ပူၤကွံာ်ပတၢ်အိၣ်မူလၢညါန့ၣ်, မ့ၢ်ဘၣ်တဲလၢပလဲၤဖံးလဲၤမၤသ့ၣ်နီၤ တဲဝဲ, ပကအီၣ်ဘၣ် အဝဲညၣ် 1 ကံလိ 1 ကံလိန့ၣ် ပှၤ ပဟဲက့ၤအီၣ်က့ၤလၢဟံၣ်အီၤ ဖဲပမၤတၢ်ခါန့ၣ် အီၣ် ယမိၢ်ဟဲလဲၤအူ ဟးဒ့အီၣ်ဒီးပှၤကစိယွဲၣ်ဒီးဧါ, ဟးကျီအီၣ်ဒီးပှၤတကွံဒုၣ်ဧါ တဲဝဲဒၣ်, ဟးအီၣ်နၤကံၣ်နၤကၠိယၤန့ၣ် ဟးထၢအီၣ်ဒီးချိၣ်ဖိမတၤဖိ, အီၣ် ယန့ၣ် တဲဝဲဒၣ်, မ့ၢ်ဟဲက့ၤတုၤလၢဟံၣ်ဒုးအီၣ်ဒီး ဝံၣ်ဝံၣ်ဘဲဘဲက့ၤတဟံၣ်ဖိဃီတဘျီတဘျီတဲဝဲန့ၣ် ယတဲတံၤမ့ၢ်လဲၣ်နီၤ ပတဲသကိးတၢ်မတူမတူတလီၢ်ခံန့ၣ်, အဝဲတဲပျးတၢ်တဲတခါနၤတဲဒၣ်ဖိဒိၣ်, ဝဲကးဝဲယၤ မ့ၢ်နၤအံၤနလဲၤဟးဘၣ်လၢခူပူၤဝ့ၢ်ပူၤလၢ အဝဲခူဒိၣ်ဝ့ၢ်ဒိၣ်န့ၣ် လဲၤတုၤဘၣ်ဘျီဘျီယၤန့ၣ်, ဝဲယတဲတံၤယၤဒုး ယလဲၤတတုၤဘၣ်တဲဘၣ်ဆၣ်က့ဒီး ယလဲၤဟးဘၣ်တဘျီမးတဲ လဲၤတဘျီန့ၣ်ဒုး ပှၤနးကုၢ်နၤတံၤယတဲအီၤပှၤ, တၢ်ဂီၤတအိၣ်မတၤဒုးတအိၣ်ယယၤအံၤပှၤ, တၢ်အိၣ်မူနးယဲၢ်တံၤတဲဝဲယတဲအီၤ, ဒီးနၤလီၤတဲဝဲဒၣ် ယတဲတံၤပှၤ နတၢ်ဂီၤတအိၣ်မတၤဒုးအိၣ်ယၤအံၤ, ပှၤဝဲပှၤအိၣ်ဒီးပှၤတၢ်ဂီၤဒီးပှၤကဲပှၤထံဖိကီၢ်ဖိဒီး နတကဲပှၤထံဖိကီၢ်ဖိကဲသိးနလဲၤဟုၣ်လဲၤဘျၣ်သးယါန့ၣ်, နလဲၤဘျီဒီး နဘၣ်ဟးမၤတၢ်မၤလၢပှၤမၤတမုာ်ဘၣ်သ့ၣ်မတၤန့ၣ်, ကဲသိးယဲယလဲၤဒ်တၢ်တံၤ ယလဲၤမၤဝဲတၢ်မၤလၢထးယိာ်ကီၢ်ယိာ်တဲ, အၢဘၣ်အၢဘၣ်သ့ဘၣ်အၢဘၣ်သီယတဲ, မ့ၢ်ဂုာ်ဘျီန့ၣ်ဒီးအဃၢပျးဒီးယတဲအီၤ, ဘၣ်ဆၣ်သနာ်က့ဖဲန့ၣ်ခါဒုး ဘၣ်ဖဲဒိၣ်အသီဂ့ၢ်ဂ့ၤဒ်ယတဲတံၤပှၤ, မၤကဲက့ၤနၤတဲမး နၤကံၣ်နၤကၠိတဝဲ တလါခံလါ မၤသးတုၤလၢ အဝဲစံးဝဲစဲးဒုး ပျီထီၣ်တၢ်မၤလၢသီတသီ, ဃုမၤနာ်က့ဒီးလီၤတိၢ်လီၤဆီဘၣ်တဲတံၤ, လဲၤန့ၢ်ဒီးလၢကီၢ်ယိာ်ဒီးဃၢဒီး ဘၣ်အၢဘၣ်သ့လီၤက့တဲအီၤ, ပှၤဖဲန့ၣ်န့ၣ် ထံၣ်ဒီးပတမူတကိးဧါ ပပှၤကညီသ့ၣ်တဖၣ်န့ၣ် ပှၤတူၢ်ဆါတူၢ်နးသးက့လီၤယတဲအီၤ, ဒီးတနီၤနီၤဒုး တူၢ်ဆါတူၢ်နးသးတပှၢ်ကတၢၢ်တုၤလၢ ဆိကမိၣ်အတၢ်မုၢ်လၢ်အတၢ်တိာ်ပာ်တဲလၢပှဲၤဒီးတၢ်ဆိကမိၣ်တၢ်မုၢ်လၢ်တၢ်တိာ်ပာ်သ့ၣ်လၢထီၣ်ပှဲၤထီၣ်ဘျီဒုး အဝဲပာ်တ့ၢ်ဝဲတၢ်မၤလီၢ်ဖဲန့ၣ်သ့ၣ်အိၣ်က့ ဟဲက့ၤလီၤလီၤဒီးမၤအီၣ်က့ၤအကစၢ်တၢ်ဖံးတၢ်မၤ, ကဲသိးလဲၤဘျီဒီးစ့ဘၣ်စ့ဒီး နမ့ၢ်ဘၣ်ကွၢ်အံၤစ့လဲၤဟီဒုး အဝဲမၤသးတၢ်ဖိတစဲးယံၤမး ဒီးတဲဝဲမ့ၢ် ပဒိးကန့ၣ်လီၤမး တဲဝဲဒၣ်, ပှၤလဲၤတနီၤနီၤန့ၣ် ပှၤအိၣ်မူမ့ၢ်သ့န့ၣ် ဖဲအံၤနာ်က့နအိၣ်မူမ့ၢ်သ့ဒုး တဲဝဲဒၣ်, နမၤကယီကယီအနံၣ်ဆံ ဘျဲၣ်ဘျဲၣ်ဒုး အဝဲ ကစၢ်နာ်က့သ့ၣ်ဒုး အဝဲ အိၣ်ဘှံးမ့ၢ်တသ့ဘၣ်နာ်က့သ့ၣ်ဒုး တဲဝဲလၢ မၤတၢ်မၤမၤလီၤစးသ့လံယၤသ့, ယတဲတံၤ အိၣ်မ့ၢ်သ့သ့ဘၣ်ဘၣ်ဒုး အဝဲကွၢ်ဖဲတၢ်မၤနၣ်ရံၣ်ကအိၣ်န့ၣ် နမၤ မ့ၢ်အိၣ် 5 နၣ်ရံၣ်ဒီးမၤ မ့ၢ်အိၣ် 6 နၣ်ရံၣ်ဒီးမၤ 6 နၣ်ရံၣ် မ့ၢ်အိၣ် 5 နၣ်ရံၣ်မၤ 5 နၣ်ရံၣ်, တၢ်မၤမ့ၢ်တအိၣ်ဘၣ်ဒီးအိၣ်လၢဟံၣ်အိၣ်လၢဃီအိၣ်ဘှံးအိၣ်သါ မ့ၢ်ဝံၤဘျီဒီး အဝဲဒ်သိးထူၣ်ပျၢ်သ့ၣ်ကဘၣ်ကလဲၤသးဘၣ်လီၢ်ဘၣ်စးအဂီၢ်ဒီး ပဝဲ ပဟးန့ၣ် အဝဲလၢတၢ်ချၢစဲးန့ၣ်မ့ၢ် ပတဲသကိး လၢလီၢ်ခံန့ၣ် အဝဲတဲဝဲတၢ်နီၤ အဝဲတဲဖိဒိၣ်မ့ၢ်အတံၤကတဲက့ၤနၤလၢတံၤတၢ်လဲၤခီဖျိတခါနီၤ, ယတဲတံၤနတဲကွၢ်ထံၣ်, တဲဝဲဒၣ် ဒ်အံၤလီၤ ဖိဒိၣ်တဲဝဲ, တဘျီခါန့ၣ်ဒုး ပအိၣ်လၢပဒူ ပအိၣ်လၢပသဝီဒုး ပမ့ၢ်ဘၣ်ကွၢ်ဒုး လၢပဂီၢ်ဒုး အဝဲ အမုာ်တမျိုးတဲဝဲဒၣ်, ဖဲပဒိၣ်သီခါကဲပှၤဖိသၣ်ခါဒုးတဲဝဲဒၣ်, တၢ်န့ၣ်တဘၣ်စံၣ်တလၢ တဘၣ်စံၣ်ပယီၤအါအါဘၣ် ဆၢဆၢမးတဘျီညါန့ၣ်ဒီး တဘျီတခီၣ် ကဲသိးပသဝီန့ၣ်အိၣ်ယံၤဒီးအဝဲ ပယီၤသ့ၣ် ပှၤကညီသုးသ့ၣ်အလ့ၣ်လိၤဘၣ်ကျဲ ဘၣ်ယါန့ၣ် တဲဝဲယံၤယါန့ၣ် တလ့ၣ်လိၤတဘၣ်ကျဲဘၣ်ယါန့ၣ် အဝဲ ပတဘၣ်စံၣ်ဘၣ်ဂၤရီက့ဘၣ်ကဲဖိသၣ်ခါန့ၣ် တဲဝဲဒၣ်, တၢ်မ့ၢ်သးဒီးပှၤမၤဘူၣ်မၤပွဲဒီး ပှၤတမၤဝဲတဒိၣ်ထီထီက့ဘၣ် တဲဝဲဒၣ်, အိၣ်တစဲးတမှဲးဖိ ဒီးပှၤမၤဖိတစးဖိတခိၣ် ပှၤမၤဝဲဒံကဒါတဲဝဲ, မ့ၢ်ဝံၤဘျီသ့ၣ်ဒိၣ်ဝၣ်ထီက့ မ့ၢ်ဝံၤဘျီဒီး အဝဲတၢ်ခုၣ်လီၤက့ၤဖဲန့ၣ်ဆၢကတီၢ်ဖဲန့ၣ်, ဒီးပဝဲပဒူပသဝီန့ၣ်ဒုး ဖဲမိၢ်စိၤပၢ်စိၤဖံဖုစိၤသ့ၣ်မတၤန့ၣ်ဒုး တဲဝဲ ဟံၣ်ဃီဒုးတအိၣ်အါအါဒံးဘၣ် တဲဝဲဒၣ်, ဟံ ဟံၣ်ဃီကအိၣ်ဒၣ်ဝဲဒၣ်ထဲ အဝဲ ဖျၢၣ်တဆံဘျဲၣ်ဘျဲၣ်ယၤန့ၣ် တဲအိၣ်ဆၢဆၢတဖျၢၣ် ဆၢဆၢတဖျၢၣ် တဲဝဲဒၣ်န့ၣ် ဒီးမ့ၢ်ဂုာ်ဘျီဒီးန့ၣ်ဒီး ယံာ်အီၤယံာ်အီၤဒီးပှၤသ့ၣ်ညါအါထီၣ်က့နၤ တဲဝဲဒၣ်ပတဝီန့ၣ် ပှၤသ့ၣ်ညါအါထီၣ်ဒီးပှၤဟဲလ့ၣ်လိၤအိၣ်ထီၣ်က့နၤ တၢ်ပနီၣ်ဖိဒိၣ်ထီၣ်ပနီၣ်တပျိၤထီၣ်ဘျီဒီး ပှၤနီၣ်ဂံၢ်သ့ၣ်အါထီၣ်က့ ပှၤကညီနာ်က့သ့ၣ်ဃုဖံးဃုမၤဒီးလုၢ်အီၣ်သးသမူ ဘျီဒီးယံာ်ယံာ်ဘျီ ဟးဃုကျဲ ဟးဃုကပူၤလီၤဒီး ဟးဖီၣ်ကျဲတကျဲလီၤဒီး ယံာ်ယံာ်လီၤ ပှၤဟဲလၢပဒူပဒူတဂီၢ်န့ၣ် ဒိၣ်က့ ယဟံၣ်အိၣ်လီၤဖျၢၣ် 30 40သ့နီၤ ယကဲထီၣ်ဝဲတဝီဖးဒိၣ်တဖျၢၣ်တဲဝဲဒၣ်ဖိဒိၣ် မ့ၢ်ဝံၤလီၤဒီးဘၣ်ဖဲကဲ အဝဲ တဝီဖးဒိၣ်တဖျၢၣ်လီၤဒီး ဖဲန့ၣ်ဘၣ်ဖဲ တံၤဒုး ဖိသၣ်ခွါထီၣ်ဘၣ်ဒုဘၣ်ဒ့ပိာ်န့ၣ်နၤ တဲဝဲဒၣ်ဖဲန့ၣ်ခါန့ၣ် ဘၣ်ဖဲဘၣ်ဒုဘၣ်ဒ့ပိာ်ဘျီဒုး ဖဲဖဲန့ၣ်ဆၢကတီၢ်ဒုး စးထီၣ်ဃုကျဲဃုကပူၤလၢကဃုဖံးဃုမၤတၢ်ချၢက့ တဲဝဲဒၣ် ပှၤဒူပူၤတဝီပူၤတၢ်တမုာ်တၢ်တယုၢ်ကဲသးလၢညါလၢၤဘၣ် တဲဝဲဒၣ် နလဲၤနက့ၤနမၤဘူၣ်မၤပှဲၤနာ်က့ ပှၤကညီအါထီၣ်ဝဲန့ၣ် တမုာ်တဒိၣ်လၢၤဘၣ် ဒီးမ့မ့ၢ်ဝံၤလီၤကွၢ်က့ၤတၢ်လၢခိၣ်လၢဃၢၤ ကွၢ်က့ၤတၢ်လၢ အဝဲဃုလၤပူၤတကပၤ ကဲသးလၢမိၢ်ထံးပၢ်ထံးတဖၣ်ဒုးပှၤ တၢ်လဲၤထီၣ်လဲၤထီတအိၣ်နီတမံၤ ယကွၢ်က့ၤသမူသကိးသ့ၣ်တဖၣ်ဒီး လဲၤလဲၤက့ၤက့ၤဃုဖံးဃုမၤဒီးဟဲက့ၤဒီး အဝဲပှ့ၤကျီၢ်ပှ့ၤပနၢ်တဲဝဲဒၣ် မ့ၢ်လီၤတ့ထီၣ်ဟံၣ်တ့ထီၣ်ဃီ ဟံၣ်ပူၤအိၣ်ထီၣ်ဒီး video ဖိမတၤဖိ တဲဝဲဒၣ် ဟံၣ်ခီၣ်ထံးအိၣ်ထီၣ်ဒီး မီတီၤစဲးကဲးဖိမတၤဖိနီၤ ဒီးလ့ယီၤဖိ မီတီၤစဲးကဲးဖိ တနီၤနီၤဒုးအိၣ်ဒီးကါဒုးအိၣ်တနီၤက့ၤ တဲဝဲဒၣ်ယန့ၣ်နီၤ အခိၣ်ဃိန့ၣ်ဒီး ပှၤတံၤဒုးသးလိၣ်စါဟီၣ်က့ၤ တဲဝဲဒၣ် တနံၤနံၤဒီးဘၣ်မၤဒီးသံးဒီးဃုဒီး တနံၤလဲၤဒီးကျီၢ်ဒီးပနၢ်အံၤ တဲဝဲဒၣ် ပှၤဘျီတၢ်ဘျဲးအီၣ်သးယံၤနီၤ ဘျီဒုးထံၣ်ဒီးမူသကိးလၢကူဘၣ်ကၤဘၣ် ထံၣ်ဘၣ်သမူသကိးလၢ အဝဲဒၢးဘၣ် လ့ယီၤမီတီၤပိာ်သ့ၣ်တဖၣ်ဒီးတဲပှၤ တၢ်မိၣ်လဲၤဘၣ်သးက့နၤတဲ ဖဲန့ၣ်ဒီး အဝဲတဲဝဲတၢ် အိၣ်အိၣ်အိၣ်ဘျီဒီး လၢအဝဲ ပှၤလၢ အဝဲတဝီပူၤအိၣ်တဂၤ အဝဲ ဟဲ အဝဲလဲၤထီၣ်ယိၤကီၢ်ဟဲက့ၤလီၤဘျီ တဲဝဲ အကလဲၤထီၣ်ဒံးကန့ၣ်မး ဒီးသ့ၣ်ညါသးဒီးတံၤက့ အဝဲန့ၣ်ပှၤကိးဝဲဒၣ် အမံၤလၢ ကိးဝဲဒၣ် ပှၤကိးဝဲဒၣ်အမံၤလၢကၠီၤဖှ့လဲနီၤ ကၠီၤဖှ့သၣ်နီၤ ကိးဝဲဒၣ်မံၤလၢကၠီၤဖှ့သၣ် တၢ်လၢကၠီၤဖှ့သၣ်တဂၤအံၤန့ၣ် အဝဲဒိၣ်ထီၣ်ဃုာ်ဒီးတံၤလီၤ ဘၣ်ဆၣ်သနာ်က့ဒီးတံၤတရ့လိာ်ဘၣ်လိာ်သးဒီး အီၤအါအါယဲၢ်ဘၣ် ဘၣ်ဆၣ်သနာ်က့တဝီတဖျၢၣ်ဃီ တဲဝဲဒၣ် ဒီးပထံၣ်ဘူးလိာ်သး ဘၣ်ဆၣ်သနာ်က့ဒီး တမ့ၢ်လၢ ပကရ့လိာ်သးပဘူၣ်တံၢ်တံၢ် ထီဘိဘၣ်မးနီၤ မ့မ့ၢ်အဝဲဒုးဖဲနီၢ်ဆံးခါဒုးလဲၤဃုာ်က့ၤဃုာ်ဘၣ်ဒုးအိၣ် ဖဲလဲၤထီၣ်ဖၠူထီၣ်ဖၠါသ့ၣ်မတၤမ့ၢ်ဂ့ၤ မၤဘူၣ်မၤဘါဆၢကတီၢ်မ့ၢ်ဂ့ၤဒုး တဲဝဲဒၣ်ပထံၣ်လိာ်သးပတိလိာ်သးအိၣ်လီၤမး တဲဝဲ ဘၣ်ဆၣ်သနာ်က့လၢပကရ့ ပကလဲၤသကိးက့ၤသကိး ပဘူၣ်တံၢ်တံၢ်ဒီးတံၤသကိးအဂၤဒုးတအိၣ်ယဲၢ်ဘၣ်နီၤ ခိၣ်ဃိန့ၣ်ဟီဒီး အဝဲဟီဒုးဝဲဒိၣ်ထီၣ်လီၤဒုး ပှၤဝဲဃုကျဲဃုကပူၤလီၤဒီး ဝဲလဲၤထီၣ်ဘၣ်လၢယိၤကီၢ်နၤ တဲဝဲဒၣ် လဲၤထီၣ်အိၣ်ဝဲဒၣ်ဒုးတဘျုးနံၣ်ညါက့နၤ တဲဝဲဒၣ် ထီၣ်အိၣ်ဝဲဒုးအိၣ်လၢလွံၢ်နံၣ်ယဲၢ်နံၣ်န့ၣ် ဟဲက့ၤလီၤတၢ်ဘျီဒုး ပှၤနကွၢ်နမၤသး ဘျ့ဘျ့ဆှီဆှီတၢ်ကူတၢ်ကၤသ့ၣ် တကူလၢထဲကူလၢၤဘၣ် ဟးက့ၤကူဖျီၣ်ခံ ဟးက့ၤကၤဝဲဒၣ်ဆ့ကၤသ့ၣ်မတၤသီသီဖိ မ့ၢ်လီၤ တဒၢးဝဲဒၣ်ခီၣ်ဖံးကဲသိးညၣ်ဖနးကဲသိး ပဒၢးခဲလၢာ် ပဒၢးလၢညါလၢၤဘၣ် တဲဖိဒိၣ် ဟဲက့ၤလီၤန့ၣ် ဟဲက့ၤဒၢးဝဲဒၣ်ဒီးခီၣ်ဖံး ပှၤကိးဝဲဒၣ် ခီၣ်ဖံးယဲၢ်ကူကိးဂၤ တဲဝဲဒၣ် မ့ၢ်ခီၣ်ဖံး ဂီၤခ့ဆူသ့ၣ်ယဲန့ၣ်မး တဲဝဲန့ၣ်မး မ့ၢ်မၤတဲဂီၤခ့ဆူယဲန့ၣ် ဒီးဟဲက့ၤလီၤဒၢးဝဲ ပှၤနကွၢ်ဒီး အဝဲအိၣ်လီၤဒီးမီတီၤပိာ်သ့ၣ်မတၤ တ့ထီၣ်ဟံၣ်တ့ထီၣ်ဃီသ့ၣ်မတၤဒီး ပှၤ ကွၢ်ဒီးဝဲဒုးက့နၤဖိ တဘျီန့ၣ်ဒုး ဘၣ်ဖဲဘူၣ်ဘၣ်ပှဲၤဘၣ်န့ၣ်ဒီး ပလဲၤသကိးဘၣ်ကဒီး အဝဲလဲၤသကိးဒီးပှၤက့ နဟးက့ၤအိၣ်ဘှံးဝဲဖဲန့ၣ် လၢ အဝဲက့ၤအိၣ်ဘှံးလၢအဘျဲထီၣ်ဘၣ်အီၤဘျီဒုး ဘျီဒုး အဝဲတဲဝဲဒၣ် သးကလဲၤထီၣ်ဒၣ်လၢယိၤကီၢ်လီၤ. မ့ၢ်သးမုာ်သးသကိးသ့ၣ်မတၤ အဲၣ်ဒိးလဲၤပိာ်သးခံအိၣ်ယၤ ဒီး သးဒုး တံၤတဲလၢ ပှၤကွၢ်ဝဲဒၣ်ဖှ့လဲၤဒီး ဖှ့သၣ်တဲဝဲန့ၣ် လဲၤတၢ်က့ၤတၢ်လီၤလၢဘၣ်တကဲးဝဲနၤ တဲဝဲဒၣ် အဘၣ်တကဲးဝဲသု တဲဝဲဒၣ် ဒီးဖဲဖဲန့ၣ်ဒီး ဘၣ်တကဲးဒီး ဘၣ်တကဲး ဘၣ်တကဲး တဲဝဲဒၣ် မ့ၢ်ကဲဒုး ဘိၣ်သးလဲၤပိာ်နခံတဂၤအံၤနၤ တဲဝဲဒၣ် ဒီးလဲၤပိာ်ယၤ ဒီးတံၤတဲအီၤလၢတံၤဒုးက့တအိၣ်ဘၣ် လၢကဘၣ်ဟ့ၣ်နၤအဘူးအလဲ တဲတလိၣ်ဘၣ် နလဲၤထီၣ်တုၤလၢန့ၣ်န့ၣ် အဝဲ ယနိးန့ၢ်က့ၤ နလါလဲဖဲန့ၣ် နီၢ်ခံလါဂီၢ်န့ၣ် အဝဲနလဲၤပိာ်ယခံ နကါစရံန့ၣ်တိၢ်လီၤမး တဲဝဲဒၣ် အီ မ့ၢ်မ့ၢ်ဧါမ့ၢ် မ့မ့ၢ်ယၤန့ၣ်ဒီး က့ၤဃ့ခွဲးဒီးမိၢ်န့ၣ် တဲဝဲတံၤ က့ၤဃ့ခွဲးဒီးမိၢ်ဒီးပၢ် က့ၤဃ့ခွဲးဒီးမိၢ်ဒီးပၢ်လီၤဒီး မိၢ်ပၢ်ဒီး တၢ်သူၣ်က့သးပှၢ်ထီၣ်ဘျီဒီး မၤဘၣ်ယဲကတြီပှၤတတြီပှၤတန့ၢ်ယဲဘၣ်, ကမၤန့ၢ်ပတၢ်လၢပလိၣ်ဘၣ်ဒီး မၤန့ၢ်ဝဲတန့ၢ်ယဲဘၣ်တဲဝဲ, ဒီးမၤန့ၢ်ဝဲတန့ၢ်ဘၣ်ဃီဒီး အဝဲတဲဖိ နနီၢ်ဖိဒိၣ်အီၤလံ, ဒီးနလဲၤနက့ၤဒီး အဝဲတၢ်ဂ့ၤဒီးတၢ်အၢဒုး ဆိကမိၣ်နနီၤဖးကဘၣ်လီၤမးနီၤ, အဝဲနအိၣ်နစိၤဒုး အဝဲဒ်လဲၣ်လီၢ်ဂီၤဒုး နတၢ်အိၣ်မူန့ၣ်ကစၢ်ဒီး ဆိကမိၣ်လၢနပှဲၤအီၤနကၠီကဘၣ်ကွၢ်က့ၤအီၤဖိဒီး ဒီးတၢ်နဖံန့ၣ် တမ့ၢ်တဲတၢ်ဘၣ်အါအါတဲဝဲဖိဒိၣ်တၢ်, အိၣ်လၢတဲတၢ်ဘၣ်လၢ တၢ်ကတိၤဖုၣ်ဒုးဖုၣ်ဒုးယါန့ၣ်, ဖုၣ်ဒုး တၢ်ဒုးဒုးအတံၤတလိၣ်ဘၣ်, တၢ်လၢမိၢ်ပၢ်န့ၣ် အဝဲဒိၣ်ထီၣ်ဝဲဒၣ်တၢ်လီၢ်တတီၤတီၤန့ၣ် တဒ်သိးလိာ်သးဘၣ်မး, ပဝဲနာ်က့တဘျီခီ ပတဲတၢ်ဖုၣ်ဒုးဖုၣ်ဒုးအိၣ်က့ၤတၢ် တဲဝဲဒၣ် တၢ်န့ၣ်ဘျီဒီး တဲဝဲ တံၤန့ၣ် တဲလီၤခံန့ၣ် တဲဖိနကလဲၤတၢ်က့ၤတၢ်ဒီး ပကျိၣ်ကအိၣ်ပစ့ကအိၣ်ဧါ တဲဝဲ ပကဘၣ်ဟ့ၣ်ပှၤတၢ်ဘူးတၢ်လဲသ့ၣ်မတၤ, ဖဲန့ၣ်တံၤတဲအီၤလၢတလိၣ်ဘၣ် အဝဲ မိၢ်မိၢ်သ့ၣ်ပၢ်ပၢ်သ့ၣ်ဒီး အဝဲယသမူသကိးလၢန့ၣ် အဝဲ ကထုးန့ၢ်ယၤဖဲယလဲၤကျဲအဆၢကတီၢ်ဒီး ယလဲၤတုၤလၢန့ၣ် အဝဲကနိးန့ၢ်က့ၤယၤလၢလဲၤခံလါဂီၢ်ဝံၤဘျီဒီး ခံလါမ့ၢ်ပှ့ၤလီၢ်ခံဘျီဒီး တၢ်မၤလၢယမၤသ့ၣ်တဖၣ်န့ၣ် ကဲထီၣ်က့ၤဝဲယတၢ်န့ၣ် မၤဒီးမ့ၢ်အီၣ်ဘၣ် မ့ၢ်အီၣ်ဘၣ်က့ၤဒီး ပကဟဲက့ၤလၢမိၢ်မိၢ်ပၢ်ပၢ်အိၣ်ဒီး ပကဟဲက့ၤအိၣ်ဘှံးအိၣ်သါက့ၤဒ်သိးပှၤအိၣ်ဘှံးအိၣ်သါဘၣ်က့ၤဧါ, တဲဝဲဖိလဲၤဒီး တၢ်မ့ၢ်သးနအိၣ်နစိၤမ့ၢ်ဂ့ၤ တၢ်ပ့ၤနီၣ်ထူ တၢ်ပ့ၤနီၣ်ယွၤ တၢ်ပ့ၤနီၣ် ဘူၣ်တၢ်ဘါတဂ့ၤမး, မ့ၢ်ယန့ၣ်ဒီးကန့ၣ် ဘျီဒီး အမိၢ်ဒီးပျဲ အမိၢ်ပျဲလီၤဒီးပှၤ အဝဲန့ၣ်ဒုးတဲဝဲက့ၤဝဲကၠီဖုသၣ်န့ၣ် အဝဲတဲဝဲဖုသၣ်တဲဝဲဒၣ် အဝဲ ယကလဲၤပိာ်နခံဒံးတဲဝဲဒၣ်, ခီဒုး ယပုၢ်ယဝဲၢ်ယမိၢ်ယပၢ်သ့ၣ် ပျဲယၤလီၤမးတဲဝဲဒၣ်, အကိၢ်ဃိန့ၣ်ဒီး လဲၤဃီဒုးတၢ်ဖံးတၢ်မၤမ့ၢ် ကဘၣ်လီၢ်ဘၣ်စးဂီၢ်ယၤ, တဲဝဲတၢ်ဖံးတၢ်မၤန့ၣ် တလိၣ်ကိၢ်ဘၣ်တဲဝဲဒၣ်, အဝဲလၢအလီၢ်အကျဲန့ၣ် အိၣ်လီၤ တလိၣ်ကိၢ်ဘၣ်တဲဝဲဒၣ်, ဘီကိးပူၤသ့ၣ်ရဲၣ်န့ၣ် တဲဝဲဒၣ် အဝဲဒုးယိၤကီၢ်သ့ၣ်လိၣ်န့ၣ် ကဲဒၣ်ပခီၣ်လီၤလၢာ်လံတဲဝဲခါန့ၣ် လၢအပူၤကွံာ်ဒုး ပတဲတဘၣ်ဘၣ်မးတဲ ခါန့ၣ်ပတဲအကျိၤအကျဲဘၣ်ယဲအံၤ လီၤဂာ်ဒ်ပဒုးကသဂီၢ်လီၤဝဲတဲ မ့ၢ်ကန့ၣ်ဒီးကန့ၣ်ဧါ, ဘျီဒီး အဝဲသ့ၣ်သ့ၣ်နံၤဖးသီလီၤသးဒီး ပသ့ၣ်နံၤဖးသီလီၤက့ၤသးဝံၤ ဘျီန့ၣ်ဘျီဒုး ဆၢကတီၢ်ဘၣ်ဒီးပပိာ်လီၤသးခံတဲဝဲ, ပိာ်သးခံဒုးမိၢ် အဝဲ ပကဲဝဲဟီၣ်ပှၤကညီဒုး ပတချုးလဲၤချုးက့ၤဘၣ်ဒုး ဘၣ်ဘၣ်လီၤဃိဘၣ်လီၤဝါ ကလီၤထီၣ်မိၢ်ကလီၤထီၣ်ပၢ်က့မး ဖဲန့ၣ်ဒီးပကလီၤထီၣ်မိၢ်ကလီၤထီၣ်ပၢ် ဘၣ်လီၤဃိဘၣ်လီၤဝါဝံၤ ဘျီဒုး မိၢ်ပၢ်ဆူတီန့ၢ်ပှၤတၢ်သဲး ထုကဖၣ်တၢ်ကမဲာ်န့ၢ်ပှၤဝံၤဘျီဒီး ပလဲၤတဲဝဲဒၣ် ပလဲၤဘျီဒီး အဝဲ ဖဲန့ၣ်ဘျီဒီး ပလဲၤဒၢးဝဲဒဲးလ့ၣ်ခိၣ်တီန့ၣ်တဲဝဲ, လဲၤဒၢးဝဲဒဲးလ့ၣ်တကုး ဒီးအဝဲမီတီၤပိဒုးအိၣ် မီတီၤပိဒုးအိၣ်ဒီး ပှၤလဲၤဆှၢလၢမီတီၤပိတမုာ်ဘၣ်မးန့ၣ်မး, ဒီးခီဒုးပလဲၤဒၢးထီၣ်န့ၢ်က့ၤမီတီၤပိလၢတဝီအဂၤတဖျၢၣ်ဒီး လဲၤဒၢးဝဲလ့ၣ်န့ၣ် လဲၤဒၢးဝဲလ့ၣ်တုၤဝဲလၢပှၤတဝီအဂၤတဖျၢၣ်, လဲၤဒၢးဝဲလ့ၣ်တုၤလၢပှၤတဝီအဂၤတဖျၢၣ်လီၢ်ခံန့ၣ် ဒၢးထီၣ်က့ၤမီတီၤပိတဲဝဲ, ဒၢးထီၣ်က့ၤမီတီၤပိဘျီဒီး လဲၤလီၤတုၤဝဲလၢခူပူၤဝ့ၢ်ပူၤန့ၣ် တဲဝဲ, လဲၤလီၤတုၤလၢခူပူၤဝ့ၢ်ပူၤဘျီ ဖဲန့ၣ်လီၤဒီးဒၢးထီၣ်ဒီးကါဖဲကီၢ်ပယီၤဘျီ လဲၤထီၣ်ခီလီၤက့ၤလၢယိၤကီၢ်ပူၤန့ၣ်တဲဝဲ, လဲၤထီၣ်ခီလီၤက့ၤလၢယိၤကီၢ်ပူၤဘျီဒီး ဖဲန့ၣ်လီၤန့ၣ်လဲၤ အဝဲဒၢးထီၣ်ဝဲဒၣ်ယိၤကီၢ်ကါလီၤဒီးလဲၤတတီတတီတတီ ဖဲန့ၣ်ခါန့ၣ်တဲဝဲဒၣ် ယိၤဒုးတစံးတၢ်အါအါတယ့ၢ်ဘၣ်ဖိဒိၣ်တဲဝဲဒၣ်, ဘၣ်မနုၤခိၣ်ဃိလဲၣ် ပှၤကလဲၤပှၤကက့ၤဃီဒုးတမ့ၢ်အါအါထဲန့ၣ်တၢ်တယ့ၢ်ဘၣ်နီၤ, မ့ၢ်ဘၣ်ကွၢ်ဃီဒီး အဝဲ တၢ်ဘံဘူစၢၤသၢဒီးယိၤဒီးပှၤကညီအမတၤဒီးတအိၣ်ထဲန့ၣ်တၢ်ယ့ၢ်ဘၣ်တဲဝဲဖဲန့ၣ် တၢ်မ့ၢ်သးအိၣ်ဆၢဆၢတဘျီတဲယါန့ၣ်, အတၢ်န့ၣ်က့ဒီးပလဲၤဒီး လဲၤသ့သ့ဘၣ်ဘၣ်ဒီးတမူတကိးသဲးဒီး ပဝဲဖဲလဲၤခါဒုးတဘၣ်နီတမံၤဘၣ်တဲဝဲ, တုၤလၢလဲၤတုၤဘျီန့ၣ်ဒီး ဖှံသၣ်ဒုးပာ်လီၤဝဲဒၣ်တံၤဖဲဖဲလၢ တၢ်မၤလီၢ်တလိၣ်တဲဝဲဒၣ်, ပှၤလဲၤတုၤလီၤဒုးလဲၤမ့ၢ်စဲးန့ၣ်ဝဲသးဒီးသ့ၣ်ခိၣ်သဲးဒီးတမူတကိးသဲး ပှၤကီၢ်ပယီၤဖိဖဲန့ၣ်အိၣ်ဒီဒူၣ်တဲဝဲဒၣ်, အိၣ်လၢတၢ်လဲၤန့ၣ် ပှၤကီၢ်ပယီၤဖိအိၣ်တဂၤလၢဆံညါယံၤတဲဝဲဒၣ် ဖဲန့ၣ်ဘျီဒီး လဲၤလီၤတဲသကိးဝဲဒၣ်ဖဲန့ၣ်ဘျီဒီး လဲၤပာ်လီၤဝဲတံၤဖဲဖဲ တၢ်လီၢ်အဝဲန့ၣ် လဲၤပာ်လီၤပှၤလဲၤမၤတၢ်န့ၣ်တဲဝဲဒၣ်, ဘၣ်ဒီးလၢအဝဲကီၢ်ယိၤယကဲဒီးနတဲန့ၣ်ယံၤတဲဝဲဒၣ်, ကီၢ်ယိၤတခါန့ၣ်ဒုး တဲဝဲဒၣ် ပှၤတ့ဝဲဒၣ်ထံစဲၤသဲးမတၤဒုသဲးတဲဝဲဒၣ်, ပှၤတ့ဝဲဒၣ်ထံစဲၤဖိမတၤဖိဘျီဒီး ပှၤတ့ဝဲဒၣ်ကလါမူကလါမါသဲးတဲဒၣ်မၤဖဲန့ၣ်, ပှၤကီၢ်ပယီၤဖိဖဲန့ၣ် အိၣ်ဖဲန့ၣ်ကျါန့ၣ်ဒုး ပှၤဒုးအိၣ်အီၤ ပှၤတ့န့ၢ်အီၤဒီး အဝဲကဲသိး ခါသိးလၢတၢ်မၤလီၢ်ပူၤန့ၣ် ပှၤဒူၣ်ဝဲအကပၤန့ၣ်ဒီးသိးပျါန့ၣ်, ပှၤဒူၣ်န့ၣ်အကပၤဒီးသိးပျါလီၤဒီး အဝဲပှၤဒူၣ်တ့ဝဲတခါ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  ခါန့ၣ်ဖးဒိၣ်ညါယံၤနီၤ, ဒီးနမ့ၢ်အိၣ်နီၢ်ဒီမါဝၤနာ်က့ကဲအီၤတခါယံၤယါန့ၣ် တဲဝဲ တၢ်မ့ၢ်သးဒုးတခါန့ၣ်တခါလီၤ, လၢအကိန့ၣ်ဒီးကိပူၤဒီးကါပူၤ ပှၤဒူၣ်ဝဲတအိၣ်လၢၤဘၣ်န့ၣ်, အိၣ်ဒၣ်ဝဲတခါယၤန့ၣ် နအိၣ်လၢအပူၤဒီးနဖီဖဲန့ၣ် နမံဖဲန့ၣ်ယၤန့ၣ်မး ဒီးအိၣ်ဒီးတၢ်ဘိၣ်တၢ်စၢၤဖဲန့ၣ် အိၣ်ဒီးတၢ်ဂီၤမူ TV သဲးဖဲန့ၣ်တဲဝဲ ဒီးမ့မ့ၢ်န့ၣ် အိၣ်ဖဲဖဲတၢ်လီၢ် အဝဲတၢ်မၤယိၣ်တခွံၣ်တခီၣ်န့ၣ် တၢ်မၤယိၣ်အလီၢ်တတီၤန့ၣ် ဒုးတဲဖိဒိၣ်တဘၣ်နီတမံၤယဲၢ်ဘၣ်တဲဝဲဒၣ် တၢ်မ့ၢ်သးမ့ၢ်ဟးလၢတၢ်ချၢဒုးဘၣ်ပလီၢ်သူပလီၢ်သးခီက့ၤတဲဝဲ လဲၤတဘၣ်က့ၤတဘၣ်ဒီးဘၣ်လၢကဟးဖျိး ပှၤဖဲန့ၣ်လဲၤအိၣ်ဖဲန့ၣ် န့ၢ်ထီၣ်လၢလွံၢ်လါယဲၢ်လါ အိၣ်ဖဲန့ၣ်န့ၢ်တနံၣ်နၤတဲဝဲဒၣ် ပှၤ န့ၢ်တနံၣ်လီၤဒုး စ့ဒုးဘၣ်ဂီၢ်လီၤက့ၤနၤတဲဝဲဒၣ်ဖိဒိၣ် ပှၤတၢ်မၤဃၢလီၤဒုးမၤဒုးဘျဲယနၤကိးနံၤဒဲး ကိးနံၤဒဲး ကိးနံၤဒဲး ဒီးနံၣ်လီၤဒုးပှၤတဲဝဲ ကျၢၤအီၤလၢတၢ်ဃဲၤတၢ်တကံတကးဝဲ ပျိဆါယီၢ်ဆါယနၤတဲဝဲ တၢ်ခးဒုးဆိကမိၣ်ဒုး တဲဝဲဒၣ်ဖိဒိၣ် မၤ အနံၣ် ဆူညါဒုးကကဲတၢ်နီၤ တနံၣ်ခံနံၣ်သ့ၣ်မ့ၢ်မၤကဲယၤဝဲဒၣ် က့လီၤသးစးထီၣ်ဃုကျဲဃုကပူၤလံယနၤတဲဝဲဒၣ် စးထီၣ်ဃုကျဲဃုကပူၤလီၤဒီး ပှၤ တဘျီခီန့ၣ် ဟးဆဲးကျိးတမူတကိးသဲးလီၤဒီး လၢန့ၣ်ဂၤလၢန့ၣ် ဟးပိာ်မုၣ်သူပှၤခံလီၤတဲဝဲဒၣ် ပှၤလဲၤပိာ်မုၣ်သူပှၤခံဘျီ ယံာ်ဘျီလဲၤပိာ်တကိးတဂၤတဲဝဲဒၣ် ပကလဲၤကွၢ်ညၣ်တဲဝဲဒၣ် လၢန့ၣ်ပှၤလဲၤဘုၣ်လီၤညၣ်ဆၣ်န့ၣ်တဲဝဲဒၣ် အပှ့ၤဂ့ၤမးပှၤဟ့ၣ်လီၤနၤတဲဝဲဒၣ် ပှၤဒုးအိၣ်နၤတၢ်လီၢ်သ့ၣ် ကနၤလီၤတဲဝဲဒၣ် ဒီးဖဲဖဲန့ၣ်ဒီးကနၤဒီးကနၤယၤဆိကမိၣ်သးတဲဝဲဒၣ်န့ၣ် ဖဲန့ၣ်ဒီး ပိာ်ထီၣ်ဝဲအခံလီၤဒီးလဲၤဝဲန့ၣ် တဲဝဲ တၢ်မၤလီၢ်လီၢ်န့ၣ် တဲဝဲဒၣ် နစံၣ်အီၤဘျီဘျီ နဃ့စံၣ်အီၤန့ၢ်ဘၣ်တဲဝဲဒၣ် နဘၣ်စံၣ်ဖျိးလီၤတဲဝဲဒၣ် တၢ်မ့ၢ်သးလၢတၢ်မၤလီၢ်ကပၤန့ၣ် အဝဲအိၣ်ဝဲဒၣ်ဒီးအဝဲ တဃးလၢလိၣ်တဲဝဲဒၣ် ပှၤမ့ၢ်လၢစံၣ်ဖျိးဒီးပှၤလၢ ဟး တဲကၠူၣ်န့ၣ် ကွံာ်လီၤဝဲအထၢၣ်အမး ဖဲတၢ်ကပၤလိၣ်န့ၣ်ဘျီဒီး လဲၤထၢၣ်န့ၢ်က့ၤဝဲဘျီဒီး အဝဲဒၣ်ဒုး ဒ်ယၤန့ၣ် ဒ်ဖျိးယၤန့ၣ် ဘျီဒီး ဖဲဖဲန့ၣ်ဘျီန့ၣ် အဝဲ သးဟးပိာ် သးလဲၤပိာ်ဝဲပှၤတဂၤန့ၣ် အခံန့ၣ်ဘျီဒီး အဝဲလဲၤဝဲန့ၣ် လဲၤဝဲတၢ်တၢ်ဒုးပှၤ တၢ်မၤဒုးတန့ၢ်ဒံးဘၣ်နၤ ပှၤလိၣ်ဘၣ်ပှၤညီနၤ ဘၣ်ဆၣ်သနာ်က့ဟီဒီး အဝဲ ပှၤလၢကဟးထီၣ်တဂၤန့ၣ်ဟီဒီး အခ့အခါတဘၣ်ဒံးဘၣ် ပှၤလၢဟးထီၣ်တဂၤန့ၣ် အခ့အခါမ့ၢ်ဟးထီၣ်ခဲကိးဒုး ပှၤကလိၣ်ဘၣ်က့ၤပှၤညီလၢသီမး ဒီးလဲၤစိာ်အီၤဒုး လဲၤတဲဘၣ်တသ့ၣ်ခိၣ်ယဲန့ၣ် ပှၤလဲၤတဲန့ၢ်ပှၤယဲန့ၣ်တဲဝဲ ဒီးပှၤကဟံးပှၤ ပှၤမ့ၢ်အိၣ်ခိး ပှၤဘၣ်အိၣ်ခိးပသီတၢ်ဒီလါနၤတဲဝဲဒၣ်ဖိဒိၣ် အိၣ်ဒီလါန့ၣ် ပှၤတၢ်မၤတ့ၢ်ပာ်တၢ်မၤစ့လၢန့ၢ်ဂၤန့ၣ်ဒီး ပှၤဘူၣ်ကလၢာ်ဃီက့ၤနၤတဲဝဲဒၣ် လဲၤငါအိၣ်ဒီးဟံၣ်တဖျၢၣ်လီၤတဲဝဲဒၣ် တၢ်နဟးအိၣ်နဟးအိၣ်တဘၣ်က့ၤတဲဝဲ နဘၣ်လဲၤငါအိၣ်ဝဲဟံၣ်န့ၣ်တဲဝဲ လဲၤငါအိၣ်ဒီးဟံၣ်တဖျၢၣ်လီၤန့ၣ် ပှၤကငါလၢဟံၣ်ပှ့ၤဒိၣ်အီၤဒီးငါတန့ၢ်က့ၤဘၣ်ယၤန့ၣ် ပှၤတၢ်ဘၣ်မၤယၤလဲၣ် ဘၣ်လဲၤလဲၤငါဂ့ၤ ဟးဃုငါဟံၣ်ဒီး ငါန့ၢ်ဘၣ်လၢဟံၣ်ဃးသံဘျီတဲဝဲဒၣ် ဟံၣ်ဘျီန့ၣ်ဒုးနကွၢ်ဒီးတမ့ၢ်အဃးယဲဘၣ်တဲဝဲဒၣ် နကွၢ်ဒီးဖျါဒုးကးမိၢ်နၤမိၢ်ယဲ တၢ်မ့ၢ်သးန့ၢ်လၢတဝီချၢတစဲးတဲဝဲဒၣ် အဝဲန့ၢ်ဝဲဒၣ်လၢတဲတၢ်မၤလီၢ်န့ၣ်ဒုး အဝဲ နဘၣ်လဲၤ နမ့ၢ်နလဲၤဒၢးကါဒုးကအိၣ်မံးနံးတဆံယၤန့ၣ်တဲဝဲဒၣ်န့ၣ် မ့ၢ်လဲၤဒၢးကါဒုးကအိၣ်မံးနံးတဆံ ဘၣ်ဆၣ်သနာ်က့ဟီဒီး အဝဲ တန့ၢ်ဘၣ်တၢ်မၤယၤဘၣ်ယၤန့ၣ် အိၣ်ဆိဖဲန့ၣ် ငါန့ၢ်ဝဲဟံၣ်ဖဲန့ၣ် တလါခံလါမ့ၢ်ငါဟံၣ်ဖဲန့ၣ် ငါအိၣ်ဟံၣ်ဖဲန့ၣ် တလါခံလါ ဘျီဒီးပငါအိၣ်ဟံၣ်လီၤန့ၣ်ဘျီဒီး တၢ်ဟံၣ်ဖဲန့ၣ်ဒုးပှၤတငါအိၣ်ကြီက့ဘၣ်နၤ ဒီးပတကးထံတကးဂီၤက့ဘၣ်တဲဝဲဖိဒိၣ် တၢ်လၢဟံၣ်တဖျၢၣ်အံၤန့ၣ် မ့ၢ်ဟံၣ်ကလဲၤကလီၢ်ဒီးပတကျၢက့ဘၣ် ဘၣ်ဆၣ်သနာ်က့ဒီး အကပိာ်ကပၤဟီဒုး ယိၤဟံၣ်ဒုးအိၣ်ဒီဒူၣ်ညါယဲတဲဝဲဒၣ် ဘၣ်ဆၣ်သနာ်က့လၢဟံၣ်တဖျၢၣ်န့ၣ် လီၤဆီဆီယဲနီၤ ဒီးပှၤဟံၣ်န့ၣ်ဝဲမၤသးဝဲကၠီစူၤလီၤသး တစဲးဖိတဲဝဲဒၣ် နကွၢ်ဒီးအဘၢၣ်စၢၤဒုးကအိၣ်အဝဲကျဲတဘိယၤန့ၣ် ဒီးအဝဲအိၣ်န့ၣ်လီၤဆီဆီယဲဒီး ဟံၣ်တဖျၢၣ်န့ၣ် သ့ၣ်ထူၣ်ဝၣ်ထူၣ်သ့ၣ်စ့ၢ်ကီးဒီးအါက့ၤတဲဝဲဒၣ် ဝဲဒီးကတခီထူၣ်ဒီးပနွဲၢ်ထူၣ်သဲးမတၤသဲး အဝဲဒုး တၢ်မ့ၢ်သးနမ့ၢ်အီၣ်န့ၣ် အဝဲဟံၣ်ကစၢ်န့ၣ်မၢလီၤ နဘၣ်တဲလၢ ယအဲၣ်ဒိးအီၣ်တခီသၣ်တဖျၢၣ်, ယအဲၣ်ဒိးအီၣ်တၢ်သၣ်တဖျၢၣ်, နမ့ၢ်တဲယၤန့ၣ် တဘၣ်နီတမံၤယဲဘၣ်တဲဝဲဒၣ်. တၢ်မ့ၢ်သးဒီးအဝဲတဲဝဲယၤန့ၣ်ဝံၤဘျီဒီး အဂုၤအဂၤဒီးပတကးယဲဘၣ်, ပဘၣ်ယိၣ်လၢပငါဟံၣ်န့ၢ်လၢၤဘၣ်တဲဝဲ. ဖဲဖဲန့ၣ်ဘျီ ပငါအိၣ်ဝဲဟံၣ်ဘျီန့ၣ် ပှၤလဲၤအိၣ်သီသီတနၤဒီး တဘၣ်နီတမံၤယဲဘၣ်နၤတဲဝဲဒၣ်. ပှၤလဲၤအိၣ်ထီၣ်ဝဲဒၣ် န့ၢ်အီၤတနွံဘျီန့ၣ် စးထီၣ်ကဲသိးတၢ်ဟဲလီၤလၢနၤဧၢတဲဝဲဒၣ်. တၢ်တၢ်န့ၣ်ဒီးတူၢ်ဘၣ်ကဲသိးလၢ အဝဲ ဟံၣ်ကပိာ်ဟံၣ်ကပၤန့ၣ် ကဲသိးပှၤဟဲစၢ်တရံး ကဲသိးပှၤဟဲစၢ်ကွၢ်တၢ်သိး တဘျီခီတူၢ်ဘၣ်ယၤန့ၣ်လီၤ. တဘျီတခီၣ်ပအိၣ်ဟံၣ်ပူၤမ့ၢ်တမုာ်ဘၣ် ကဲသိးပအဲၣ်ဒိးလဲၤဟးလၢစ့သဲး လဲၤဟးလၢတလးသဲးတဲဝဲဒၣ်. ဖဲန့ၣ်ဘျီဒီး အဝဲ လၢဟံၣ်ဒီးတၢ်ချၢန့ၣ် မၤသးကဲသိးလၢပှၤဟဲဆှၣ်ကွၢ်တၢ် ပှၤဟဲစၢ်တရံးကွၢ်တၢ် နမ့ၢ်ကွၢ်ဟးကွၢ်လၢတၢ်ချၢတဲဝဲဖိဒိၣ် ထံၣ်တထံၣ်တၢ်နီတမံၤယ့ၢ်ဘၣ်တဲဝဲဖိဒိၣ် မ့ၢ်ဝံၤဘျီဒီးတဘျီတခီၣ်န့ၣ် အဝဲနမံလၢမုၢ်နၤခီန့ၣ် ကဲသိးတၢ်ဟဲသီၣ်ပပြး ပပြး ပပြးတဲဝဲဒၣ် တၢ်ဟးသီၣ် ဒီးနမ့ၢ်ကွၢ်နတထံၣ်နီတမံၤယ့ၢ်ဘၣ်နီၤတဲဝဲဒၣ် ဒီးအိၣ်ဒီးတၢ် ပှၤဘ့ၣ်ကဆှၢယဲၢ်တဲဝဲဒၣ် နတထံၣ်နီတမံၤယ့ၢ်န့ၣ် ဘၣ်ဆၣ်သနာ်က့န့ၣ် မ့ၢ်ဘၣ်လၢနံၤဒိၣ်နံၤထီကဲသိး လါသံသ့ၣ် လါပှဲၤသ့ၣ် လါသံလါပှဲၤန့ၣ် မၤသးဆူၣ်တစဲးတဲဝဲဒၣ် မ့ၢ်လၢလါနီၢ်ဖးသ့ၣ်မတၤဒုး ထဲန့ၣ်တၢ်ဘၣ်မးတဲဝဲဒၣ် မ့ၢ်လၢလါသံဘျီလါပှဲၤတဘျီန့ၣ် တဲဝဲဒၣ် လၢတခိး ထူၣ်န့ၢ်ဝဲတရူးသး သီၣ်ယီၤဃူဃာ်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  မ့ၢ်ဝံၤဘျီလၢဟံၣ်ပူၤန့ၣ် ကဲသိးပှၤဟဲဃိတၢ်သီၣ်သဲး မတၤပှၤဟဲက့ၤဃုအီၣ်သီၣ်အီၣ်တၢ်သီၣ်သဲးတဲဝဲဒၣ် တဘံၣ်တပၢလီၤဘံၣ်လီၤခီသီၣ်ညါကျိကျါကျိကျါပာ်တဲဝဲဒၣ် မ့ၢ်ဝံၤဘျီန့ၣ် ဘျီခီၣ်န့ၣ် လီၤဂာ်ကဲသိးတခိးသၣ်လီၤ တဲသီၣ်ယါပူၤပာ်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 ပာ် ဘျီခီၣ်န့ၣ်ကဲသိး ပှၤလူၤလီၤသးပှၤဃိလီၤသးတဲဝဲဒၣ် ဒီးဖဲဖဲန့ၣ် ပပှ့ၤန့ၢ်ဒီး TV တဖျၢၣ် အဝဲပှၤပာ်န့ၢ်ပှၤ ပှၤပာ်တ့ၢ်ဝဲဒီး TV တဖျၢၣ်မးန့ၣ် ပှၤပာ်တ့ၢ်န့ၢ်ဝဲဒီး TV တဖျၢၣ်န့ၣ် ဒီးပလဲၤအိၣ်သီသီ အဝဲ တသီခံသီဒီး ပအိးထီၣ်ကွၢ်ဒီး ပအိးထီၣ်ဝံၤပပ့ၤ တဘၣ်နီတမံၤယဲၢ်ဘၣ်တဲဝဲ လၢအိၣ်အီၤန့ၢ်အီၤတနွံခံနွံလီၤန့ၣ် TV န့ၣ် ကဲသိးကစၢ်ဟဲအိးထီၣ်သးလီၤ ကဒံကဒါဟဲအိးထီၣ်သး ဟဲထီၣ်လၢတၢ်ကၠီၤညါဖိမတၤဖိ ဒီး ပကးလီၤသး ဒီးပတကိးန့ၣ်တဲဝဲဒၣ် ဖဲလီၤခွါတဲဝဲ ဆိကမိၣ်သးမ့ၢ် နကွၢ် TV မ့ၢ်ဧါ, နမ့ၢ်ကွၢ် TV ဒီးပ့ၤဝဲ TV သ့မ့ၢ်ဖိသးမံဧါ, တဲဝဲယပ့ၤဝံၤလံ တဲဝဲဒၣ်, ဒီးတဘျီတခီၣ်ဒီးဝဲကးယၤက့ၤ ယတဲအီၤလၢယတကွၢ်ဘၣ် ဒီးနတကွၢ်ဒီး TV ဒီးဟဲအိးသးယၤ တဘျီတခီၣ်န့ၣ် ကဲသိး အဝဲတၢ်ဟးလီၢ်သ့ၣ် တဲဝဲဒၣ်ပှၤအီၣ်လုၢ် အဝဲပှၤအ့ၣ်ဆါလီၤဒီးပှၤလူလီၤထံသီၣ်သဲး, ဘျီခီၣ်တဲဝဲကဲသိးတၢ်အီၣ်ထံလီၢ်န့ၣ် ပှၤလုၢ်ထံသီၣ်န့ၣ် လဲၤခိၣ်ကွၢ်နထံၣ်တၢ်နီတမံၤဘၣ်တဲ, ပှၤလီၤပျံၤကီယနၤတဲပှၤ ဟံၣ်တဖျၢၣ်န့ၣ် အိၣ်မးန့ၣ် ပှၤပှဲၤအီၤမးခံလါနၤတဲပှၤ, ခံလါတန့ၢ်ဘၣ်တၢ်လဲၤခီဖျိဒီဒူၣ်နီၤ, ဖဲဖဲန့ၣ်န့ၣ် တဘျီန့ၣ်တဲဝဲဒၣ် သးထံၣ်မူသူဝဲဒၣ်န့ၣ်တဲဝဲဒၣ် သးထံၣ်မူသူဝဲဒၣ်ဘျီဒီး လၢအဝဲတခိးထူၣ်ခီၣ်ထံးလၢမုၢ်နၤခီန့ၣ်, တၢ်န့ၣ်တနံၤန့ၣ် ပလဲၤဟးလၢတလးန့ၣ် ပဟဲက့ၤန့ၣ်နီၢ်ကးတစဲးတဲဝဲဒၣ်, ဟဲက့ၤနီၢ်ကးတစဲးလီၤဒီး ပဒီတကိးက့ၤန့ၣ် ပဟဲက့ၤ ပတဲတၢ်မူတူမူတူလီၤ, လီၤဂာ်ကဲသိးဝဲလၢတခိးထူၣ်ခီၣ်ထံး အဝဲသ့ၣ်ထူၣ်ခီၣ်ထံးလီၤန့ၣ် ပှၤဆ့ၣ်နီၤတဲနၤ ဒီးအဝဲပကိးဟ့ၣ်မ့ၢ်တဂၤလီၤ, ဟဲဆ့ၣ်နီၤတဲလၢပဒၢးခီၣ်ထံးမတၤဒုခီၣ်ထံး, ဒီး မ့ၢ်မိၢ်ဒုဒီး လဲၤဆ့ၣ်နီၤတဲတကိးလၢဃၣ်ဃၢၤသုမ့ၢ်ဧါ, ဒီးအဝဲကွၢ်ဆၢနီတမံၤ တတဲဆၢတၢ်ဘၣ်ညါ ပတဲလဲၤလၢပတဲ, တုၤလၢအဝဲကွၢ်ကဒါတၢ်လၢလီၢ်ခံဒံဖိဒိၣ်ဧၢ တဲဝဲဒၣ်, အမဲာ်သၣ်တဂၤပှၤခူပှၤကညီနီၢ်ကဲးတဲဝဲဒၣ် အမဲာ်သၣ်ညါအုးလီၤပျံၤလီၤဖုး တဲဝဲဖိဒိၣ်တဲဝဲ, ဖဲန့ၣ်ဘျီဒုးဟံၣ်ဘျီန့ၣ်ဒုး ပတငါအိၣ်လၢၤဘၣ် တဲဖဲန့ၣ်ပအိၣ် မၤသးပှဲၤထီၣ်ဘျီဒုး, ပတဲအီၤပအိၣ်န့ၣ်ဒၢးဘျဲလံ ဖဲန့ၣ်, ပအိၣ်န့ၣ်ဒၢးဘျဲလံ ဒီးပအိၣ်ခိးတၢ်မၤဖဲန့ၣ်စ့ၢ်ကီးန့ၣ်ဒီး အဝဲ န့ၢ်အီၤလံ န့ၢ်အီၤလံဘျီဒီး ပဆိကမိၣ်ဒီးပလဲၤငါအိၣ်ဒီးဒၢးလၢဃၣ်ဃၢၤဘျီဒီး လဲၤငါအိၣ်ဒီးဒၢးလၢဃၣ်ဃၢၤ လဲၤအိၣ်ဒီးတမုၢ်ဒီးတကိးဖဲန့ၣ် ပှၤကညီအိၣ်အါက့ၤ အဝဲလဲၤအိၣ်ကဲသိး အဝဲ ဟီၣ်ခါန့ၣ်အိၣ်တခါတခါတခါ ကဲသိးပှၤကသူၣ်ထီၣ်ဝဲပတဲမး မ့မ့ၢ်ခဲဒုးပှၤကသူၣ်ထီၣ်ကဲသိးမိၢ်ထဲဧါ မ့ၢ်ကဲသိးအဖးမဲာ်ဒၣ်ယါန့ၣ်မး ပှၤသူၣ်ထီၣ်ဝဲမၤသးဝဲအပိၢ်စၢ်ယါန့ၣ် တဲဝဲဖိဒိၣ် ဖဲန့ၣ်ဘျီဒီး ပလဲၤငါအိၣ်ဝဲန့ၣ် ပလဲၤငါအိၣ်ဖဲန့ၣ်လီၤ ပှၤလဲၤအိၣ်ဒီးတမုၢ်တကိးဒုးမုာ်က့ၤနၤတဲဝဲဒၣ်, ပှၤတၢ်မၤလိန့ၣ်ဒုး ခိၣ်တိဒုးမၤမုာ်နၤတဲဝဲဒၣ်, ယံာ်အီၤယံာ်လီၤဒီးပှၤ တၢ်မၤဃၢလီၤဒုး ယံာ်လီၤဒုး ပှၤဘျဲးအီၤက့ၤနၤတဲဝဲဒၣ်, ဆိကမိၣ်ဃုမၤဝဲတၢ်မၤလၢဃၣ်ဃၢၤတခါ, လၢန့ၣ်အိၣ်ဒီးကလၢကပျၢ်ကယၤန့ၣ် အဝဲ တပာ်သူၣ်ပာ်သးအပူၤဘၣ်န့ၣ် ပှၤအိၣ်တဂၤယံၤတဲဝဲဒၣ် ကဲသိးဟဲဃုပှၤညီတဲဝဲဒၣ်, ဟဲဃုပှၤညီန့ၣ် တဲဝဲဒၣ် တၢ်မၤ ပှၤလိၣ်ဘၣ်ပှၤမၤတၢ်မၤဖိဝဲ, ဖဲန့ၣ်ပှၤစံးအီၤလီၤ, မတၤဒုးတၢ်မၤလဲၣ်, တၢ်မၤဒုးဘီလီၤ အိၣ်လၢတၢ်ဆါဟံၣ်ပူၤဒီး အဝဲအိၣ်ခိးကွၢ်တၢ် မၤကစဲကဆှီ ထိးလီၤတၢ်ဆါဟံၣ်ပူၤသဲး မတၤဒုးသဲးကန့ၣ်မးတဲဝဲဒၣ် ဟးထိးလီၤကဆှီတၢ်ဆါဟံၣ်ပူၤသဲး ဟးထိးလီၤကဆှီန့ၢ်ပှၤစပွဲခိၣ်သဲး မ့ၢ်ဝံၤဘျီပှၤအီၣ်တၢ်အီတၢ်သဲး မ့ၢ်လီၤ အလီၢ်မ့ၢ်ဝံၤန့ၣ် နဘၣ်လဲၤမၤကဆှီန့ၢ်သဲး ယန့ၣ်မး, ပှၤလၢဖီအီၣ်တၢ်န့ၣ်လီၤဆီဆီလီၤ, န့ၣ်လၢမၤကဆှီဒုးမၤကဆှီလီၤဆီဆီလီၤ, ဘၣ်ဆၣ်သနာ်က့တၢ်မၤကဆှီတခါန့ၣ်ဒုး တၢ်မၤဝံၤနီၤကးတကဲးနၤ, ကဝံၤလၢဖးဖီမုၢ်တဲဝဲဒၣ်, တၢ်မၤဒုးကစးထီၣ်ဝဲဒၣ်အသးလၢ အဝဲ ဟါလီၤခီတစဲးနီၤ, အဝဲတနံၤန့ၣ် အဝဲနကမၤဘၣ်တၢ်မၤ8 နၣ်ရံၣ်မးနီၤ, ကဝံၤလၢဖးဖီမုၢ်န့ၣ်ဒုး နကဘၣ်စးထီၣ်လီၤဖဲ3 နၣ်ရံၣ်ဖိ မတၤဖိယါန့ၣ် တဲဝဲဒၣ်ယါန့ၣ်, တၢ်မၤဒုး3 နၣ်ရံၣ်ဘျဲၣ်ဘျဲၣ်ယါန့ၣ် နစးထီၣ်လီၤတၢ်မၤဖဲန့ၣ်ဘျီဒုး ဖးဖီမုၢ်12 နၣ်ရံၣ်န့ၣ်ဒုး တၢ်မၤဝံၤက့လီၤမး တဲဝဲယါန့ၣ်မး, ဘၣ်ဘျီဘျီဒုး တၢ်မ့ၢ်သးအဝဲအိၣ်ထံးအိၣ်က့ဟီ ပှၤတဲအီၤ, ဟ့ဟ့ အိၣ်ထံးမ့ၢ်အိၣ်ဒုးမၤမူယၤ တၢ်မၤမ့ၢ်ကိၣ်ညါယါန့ၣ် အိၣ်နဟး အဝဲထိးလီၤကဆှီတၢ်မ့ၢ်ဝံၤဘျီဒီး ဟးတၢၤဝံၤတၢ်ကမှံကမီၤသ့ၣ်န့ၣ် စဲးပြဲးစဲးပြဲးယါန့ၣ်လီၤမး, အမၤဂၤအဲၣ်ဒိးလဲၤမၤလဲၣ်နၤ, ပှၢ်ဖဲန့ၣ်ဘျီဒုး အဝဲသ့ၣ်နၢ်ဟူဘျီဒုး တဲပကလဲၤမၤဒဲး ဘျီတကိးခံဂၤ, ဘျီပကိးလီၤသးပတဲလီၤသးဘျီဒုး ပှၢ်မ့ၢ်ဧါ ပှၤတဲ, ပကလဲၤဒ်တဲ ဖဲန့ၣ် အဝဲသ့ၣ်ဒီသကိးခံဂၤန့ၣ် အၢၣ်လီၤသးဘျီဒုး ကဲသိးဖ့ၣ်လီၤဖုးဖ့ၣ်လီၤဖီသ့ၣ် အိၣ်ယၤသ့ၣ်န့ၣ်ဘၣ်, စမၤငါယါန့ၣ်မး နလဲၤစမၤငါယါန့ၣ်, ဘျီဒီး ပှၤကးဝဲတၢ်ဂီၤအိၣ်ဧါ တၢ်ဂီၤဒုး တအိၣ်ဘၣ်မးနီၤ, တၢ်ဂီၤဒုးတအိၣ်ဘၣ် တၢ်ဂီၤတအိၣ်ဘၣ်နာ်က့ ဘၣ်နီတမံၤဘၣ် ပှၤတဲအီၤ, တၢ်ဂီၤတအိၣ်ဘၣ်သ့ၣ် ဘၣ်နီတမံၤဘၣ် ဘၣ်ဆၣ်သနာ်က့အီၤဒီးနလဲၤဖဲန့ၣ်ဒုး ပှၤကမၤန့ၢ်သုလံာ်အုၣ်သုလံာ်အုၣ်သးမး, သုကဟးလၢယံာ်ယံာ်ဒုးတန့ၢ်က့ဘၣ်မး, ဘၣ်ဆၣ်သနာ်က့ဖဲတၢ်ဆါဟံၣ်ပူၤဒုး ပှၤမ့ၢ်ဟဲစံးဒၣ်သ့ၣ်ကဒံကဒါဒုး တဘၣ်နီတမံၤဘၣ်မး, အဝဲပှၤကွၢ်သုမ့ၢ်လီၤတိၢ်လီၤဆီနာ်က့ သုဘၣ်ပျံၤဘၣ်ဖုးဒၣ်တအိၣ်ဘၣ်မး, ဖဲန့ၣ်ပှၤကအုၣ်ကီၤသုကအိၣ်မးဖဲန့ၣ်နီၤ, မ့ၢ်အိၣ်ဒုးမၤယၤတဲဝဲဒၣ်, ပှၤအဝဲန့ၣ်ဟ့ၣ် ပကးပှၤဟ့ၣ်အဝဲစ့လဲၣ်တလါစးလဲၣ်နီၤ ဖဲန့ၣ်တဲဝဲဒၣ်ပှၤဟ့ၣ်စ့လဲၣ်ဒုး အဝဲ တလါဒုး အဝဲဃုမၢယံၤနီၤ တလါဃုမၢ, ပှၤလါဃုမၢဒုးဘၣ်မၤနၤတဲဝဲဒၣ်, တနံၤခံပီၢ်မးဖဲန့ၣ်, တနံၤန့ၣ်ခံပီၢ်မးဒံး, ဖဲန့ၣ်လဲၣ် ဖဲန့ၣ်မၤဝဲယၤ, ဖဲန့ၣ်ဘျီဒုး အၢၣ်လီၤသးလီၤဒုး တယံာ်တမီၢ်ဘၣ်ဒုး ပှၤသ့ၣ်နံၤဖးသီဝဲသ့ၣ်ဝံၤဘျီဒုး ဆၢကတီၢ်ဘၣ်ပှၤဟဲအိၣ်ကၠိန့ၢ်ဝဲသ့ၣ်လံနီၤ, တမ့ၢ်တၢ်လီၢ်ဖဲဖဲတီၤဘၣ်လဲၣ်ဒုး ကၠီၤစူၤအိၣ်တစဲးဖိယဲတဲဝဲဒၣ် နံၣ်လၢသဝီချၢ နံၣ်လၢတၢ်လီၢ်အဂၤတတီၤ, ဖဲန့ၣ်ဘျီဒုး အဝဲသ့ၣ် လဲၤဝဲန့ၣ်နီၤ အဝဲသ့ၣ်ခိၣ်တိဒုး အဝဲသ့ၣ်အိၣ်မၤတၢ်မၤဖဲန့ၣ် တၢ်မၤဃၢက့ၤ ဖီၣ်ညၣ်နဘၣ်လူလီၤညၣ်ဆၣ်န့ၣ်ဃၢက့ၤမး, ဆိကမိၣ်ဝဲလဲၤမၤက့ၤလၢတၢ်ဆါဟံၣ်ဒုး ကမၢတစဲးမးန့ၣ်မး, ဘျီဒုး အဝဲသ့ၣ်ဒီသကိးခံဂၤန့ၣ် ပိာ်လီၤသးခံလီၤဒုး ပှၤဆၢကတီၢ်ဘၣ်ဟဲအိၣ်ကၠိလီၤဒုးလဲၤ အဝဲသ့ၣ်လဲၤ, အဝဲသ့ၣ်လဲၤလဲၤလဲၤ တုၤဘျီဒုး ပှၤဒုးနဲၣ်လီၤအဝဲသ့ၣ်ဒီးတၢ်လီၢ်ဒီးတၢ်ကျဲသကွၢ်န့ၣ် ပှၤတၢ်လီၢ်ဒုး မၤသးဒုးဖျါကဆှဲကဆှီက့ၤတၢ်ဆါဟံၣ်ဒုး, တၢ်မ့ၢ်တၢ်ဆါဟံၣ်အါတက့ၢ်ပှၤတ့ဝဲဒုး လၢ တၢ်ဃၢၤတစဲးတစဲးန့ၣ်မးနီၤ, တၢ်လၢတၢ်ဆါဟံၣ်သ့ၣ် တမ့ၢ်လၢကန့ၢ်လၢသဝီခၢၣ်သးတီတီဒုးတမ့ၢ်ယဲဘၣ်နီၤ, ပှၤမ့ၢ်တ့ဒၣ်တက့ၢ်ပှၤတ့လၢကျဲမုၢ်ကပၤ န့ၢ်လၢအကပိာ်ကပၤလၢအလီၢ်ခံန့ၣ်ဒုး ကဲသိးပှၤဟံၣ်သ့ၣ်တအိၣ်လၢၤဘၣ်ယဲန့ၣ်မး, တၢ်လီၢ်တီန့ၣ် ဘျီဒီး အဝဲ ပှၤလဲၤလီၤဒီး ကဲသိးပှၤသိၣ်လိထီၣ်အဝဲသ့ၣ် ပှၤတဲပၠးအဝဲသ့ၣ်သ့ၣ်မတၤ ဘၣ်မၤတၢ်မၤယယယယ ဖဲလၢတတၢၢ်ဒုး အဝဲသ့ၣ်မၤသကိးဘၣ်တၢ်ဒီးပှၤညီဒုး တဲဝဲဒၣ်တဘၣ်နီတမံၤယဲဘၣ်နၤ, ယံာ်အီၤယံာ်အီၤလီၤဒီးပှၤ န့ၢ်အီၤလၢတလါဘျီဒုး ပှၤပျၢ်လိာ်အဝဲသ့ၣ်လံ, ပှၤပျၢ်လိာ်အဝဲသ့ၣ် အဝဲသ့ၣ်ထံၣ်လိာ်သးလၢၤဘၣ်, အဝဲသ့ၣ်ထံၣ်လိာ်သးဒီသကိးခံဂၤန့ၣ်, အဝဲတဂၤန့ၣ် ဘၣ်မၤလၢအဝဲတကပၤ အဝဲဟီဒီးဘၣ်မၤလၢတကပၤ, ဘၣ်ဆၣ်သနာ်က့ဒီးဖဲန့ၣ် ဖိဒိၣ်ဒုး ယိၤဒုး ပတဲထီၣ်ဘၣ်ထီၣ်လံယယဘျီဒုး တဘၣ်ကိၢ်တဘၣ်ဂီၤလၢၤယဘၣ်မးယဲန့ၣ်မး, လဲၤက့ၤကးကျဲသ့ၣ်မတၤဒုး ကွၢ်နီၣ်ကျဲသ့ၣ်မတၤဒုးဘၣ်အီၤလံမးတဲဝဲ, နအိၣ်ဘျီဒုးတဲဝဲဒၣ်နတဲခီခီ နမၤနဖးလိပၠးခီခီန့ၣ် ဘၣ်ထီၣ်ပူၤတိၢ်ပူၤတိၢ်ကဲဒီး ဖိဒိၣ်တဲဝဲ, ဖဲဖဲန့ၣ်ဘျီ အဝဲ မၤတၢ်မၤန့ၣ်မး ဖဲန့ၣ် အဝဲ လၢဖးဖီမုၢ်က့ၤလၢဖးဖီမုၢ်မးမး တဲဝဲဒၣ်, ပှၤက့ၤလၢဖးဖီမုၢ်တုၤလၢမ့ၢ်တုၤအီၤလၢ အဝဲ8 နၣ်ရံၣ်သဲး 6 နၣ်ရံၣ်သဲးဘျီဒုး ပှၤကညီတအိၣ်အါလၢၤဘၣ် ပှၤကညီလီၤဘှံးအီၤလံတဲဝဲဖိဒိၣ်ဖဲန့ၣ်, တၢ်လၢတၢ်ဆါဟံၣ်တၢ်ဆါဟံၣ်သဲးယဲန့ၣ်လီၤ ပှၤကညီဘှံးတၢ်လီၤတဲဝဲဒၣ်, ဒီးဖဲန့ၣ်မ့မ့ၢ်လၢခိၣ်အဝဲဘၣ်ဖဲလၢ 3 နၣ်ရံၣ် 4 နၣ်ရံၣ်န့ၣ်လဲၤလီၤန့ၣ် ကဲသိးပှၤအိၣ်ဒံးမး, သရိာ်မုၣ်သရၣ်မုၣ်သ့ၣ်တဖၣ်န့ၣ် လံၤထီၣ်လံၤလိၤ ဟးကွၢ်ဝးဆူးဝးဆါသဲး ကတုၤဖဲ8 နၣ်ရံၣ်ဖိမတၤဖိန့ၣ် အိၣ်ဒံးက့ၤတဲဝဲဒၣ်, ဖဲန့ၣ်မ့ၢ်တုၤလၢ9 နၣ်ရံၣ် အနၣ်ရံၣ် 10 သဲးန့ၣ် ဝဲနလံၤလိၤလံၤထီၣ်တၢ်ဆါဟံၣ်ဖးဒိၣ်ယဲအီၤတဲဝဲဖိဒိၣ်, တၢ်ဆါဟံၣ်ဒုးဖးဒိၣ် ဝဲနဘၣ်ထိးဖဲန့ၣ်လဲၤကွၢ်လၢပှၤဖီအီၣ်မ့ၤလီၢ်သဲးမတၤသဲးသဲး, ကွၢ်ယံာ်အီၣ်ယံာ်အီၣ်ဘျီတဲဝဲဒၣ်, နံၣ်လၢအိၣ်န့ၢ်အီၤဖဲဖဲန့ၣ် ခံလါသၢလါဘျီဒုး, ကွၢ်ယံာ်ယံာ်လီၤဒုးဘၣ်လဲၤမၤကဆှီတုၤဃုာ်လၢ အဝဲပှၤလဲၤပာ်ပှၤသံလီၢ်သဲးဒီးဖိဒိၣ်, ပှၤဘၣ်လဲၤမၤကဆှီတုၤလၢပှၤပာ်ပှၤသံလီၢ်သဲးဘျီ, ပှၤ တၢ်တဘျီန့ၣ် သ့သ့ဘၣ်ဘၣ်ယဲတဲဝဲဒၣ် အဝဲပှၤတဂၤန့ၣ် အဝဲအိၣ်တဆူၣ်အိၣ်တချ့ အဝဲမၤတကဲဒိၣ်ဒိၣ်ဘၣ်တဲဝဲဖိဒိၣ်, ဘျီဒီးအဝဲအဲၣ်ဒိးအိၣ်ဘှံးတၢ်န့ၣ်ပှၤ မၤကဆှဲကဆှီတၢ်ဖိက့ၤလီၤ တဲဝဲဒၣ်. နီၢ်နီၢ်န့ၣ်ဃီန့ၣ် အဝဲ ယၤမ့ၢ်ဝံၤန့ၣ် အဝဲမး အဝဲကဘၣ်ဟဲလီၤက့ၤမး စးဖဲ အဝဲကဘၣ်စးထီၣ်ဟဲလီၤက့ၤဝဲဒၣ်ဖဲ 12 နၣ်ရံၣ်တခီန့ၣ် အဝဲကဘၣ်ဟံးထီၣ်က့ၤမူဒါလီၤဒီး က့ၤဒၣ်ဃီန့ၣ် ယကဘၣ်က့ၤလီၤယၤန့ၣ်မး ယက့ၤလီၤဒီး အဝဲဒၣ်ဝဲကဘၣ်မၤဝဲဒၣ်တုၤလၢ ဂီၤခီ 8 နၣ်ရံၣ်ဧါ, န့ၣ် ဂီၤခီ 8 နၣ်ရံၣ် 9 နၣ်ရံၣ်သ့ၣ်ဖဲန့ၣ်န့ၣ်, ဒီးဖဲန့ၣ်အဝဲဃ့ခွဲးလီၤ, ပှၢ်ပှၤစးန့ၣ် အဲၣ်ဒိးမၤ အဝဲ OT ဧါတဲ ဒီးတၢ်စးဒီးဘၣ်အိၣ်တ့ၢ်တုၤလၢပှဲၤနၣ်ရံၣ်လီၤ. ဒီး ကွၢ်ဖဲနအိၣ်တ့ၢ်မုာ်န့ၣ် ပှၤတဲအီၤဒ်န့ၣ်မး, မ့ၢ်န့ၣ်သးကအိၣ်တ့ၢ်သးညီနုၢ် အဝဲတမံၤဆိဆိဒံးဘၣ်ဒ် သးကအိၣ်တ့ၢ်တုၤလၢမုၢ်ဝါထီၣ် 3 နၣ်ရံၣ်မး တဲဝဲဒၣ်, 4 နၣ်ရံၣ်သ့ၣ်မ့ၢ်ဖဲန့ၣ် 4 နၣ်ရံၣ်ဖဲန့ၣ်, ပှၤတဲနအိၣ်တ့ၢ်မ့ၢ်မုာ်ဒီးအိၣ်တ့ၢ်နီၤ. ဖဲဖဲန့ၣ်န့ၣ် အဝဲပှၤတဂၤန့ၣ် အဝဲမၤတၢ်န့ၣ် ဘၣ်ဃးဝဲဒၣ်လၢ အဝဲ ဘၣ်လဲၤထိးကဆှီသ့ၣ် ဘၣ်ညါမဒုသ့ၣ် လၢပှၤသံဒၢးကပၤသ့ၣ်မး ဒ်န့ၣ်မးနီၤ လၢပှၤသံ လီၢ်သ့ၣ်လၢအဝဲပှၤဆါသံဘၣ် ပှၤလဲၤပာ်ဆိဝဲတချုး ပှၤလဲၤပာ်လၢတၢ်ချံကျါဒ်န့ၣ်မးနီၤ, တချုးလၢပှၤလဲၤပာ်ဝဲလၢပှၤသံဒၢးဒီး ပှၤပာ်ဝဲအလီၢ်အိၣ်တခါက့ၤဖဲန့ၣ် ဖဲဖဲန့ၣ်ဘျီ သးတသ့ၣ်ညါဒီး တဲဝဲသးလဲၤမၤဖဲန့ၣ်, မ့ၢ်ဝဲလဲၣ် တဲသးလဲၤမၤဖဲန့ၣ် တၢ်တနၤန့ၣ် သ့သ့ဘၣ်ဘၣ် သးတပာ်သူၣ်ပာ်သးက့ဘၣ် တဲဘၣ်လၢလါ သံလါဘၢလါခံယုၢ်လီၤ တဲဝဲဒၣ်, တဲဝဲ နာ်က့တၢ်ဆါဟံၣ်ဒုး မုၢ်အူကပီၤလီၤမးန့ၣ်မး, နမ့ၢ်အိးဒီးမုၢ်အူဒီးကပီၤ နမ့ၢ်တအိးဘၣ်ဒီးတကပီၤဘၣ် တဲဝဲဒၣ်, ဖဲန့ၣ်လီၤပှၤတဲလီၤဝဲသးတၢ်လီၢ်တတီၤတီၤ ဖဲန့ၣ်သးဘၣ်လဲၤနုာ်လီၤ ဖဲန့ၣ်ဖဲန့ၣ်လီၤ ဆၢကတီၢ်ဘၣ်လီၤဘျီဒီး သးအိၣ်ဘှံးအိၣ်သါဝံၤလီၤသးနုာ်လီၤပှၤတဂၤန့ၣ်လီၤ, သးနုာ်လီၤဝဲပှၤတဂၤန့ၣ်လီၢ်ဘျီဒီး စးထီၣ်မၤဝဲန့ၣ် တဲဝဲ, စးထီၣ်မၤကဆှီတၢ်ဟးထိးကဆှီဝံၤ အဝဲလီၢ်မံခူလီၢ်မံဒါသ့ၣ် ချံးထီၣ်လီၢ်မံခူလီၢ်မံဒါသ့ၣ် ပှၤဆါခဲလီၤကဟဲ မ့ၢ်ဟဲလီၤန့ၣ်ဘျီနီၤ, ဝံၤဘျီဒီးအဝဲ လီၤဒီးပှၤလဲၤတဲနဘၣ်လဲၤမၤကဆှီလၢဒၢးတဖျၢၣ်န့ၣ်က့နီၤ တၢ်လဲၤဝီလီၤဝဲ, မ့ၢ်ဝဲလဲၣ် ပတလဲၤဝီထံၣ်ပှၤသံတကျီၢ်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 ဖဲန့ၣ် ပှၤသံဝဲဖဲန့ၣ် အိၣ်ညါချံတုၤ အပာ်လၢတူၢ်ယံၤပူၤန့ၣ်တဲဝဲန့ၣ်, ဖဲန့ၣ်ဘျီဒီး သးဘ့ၣ်ကဆှၢလီၤက့နီၤ, ဒီးသးဘ့ၣ်ကဆှၢဒီးသးကဟဲက့ၤလီၤဒီးပှၤဘှ့ၣ်ထီၣ်လံဒီးတၢ်မုၢ်နၤခီ လၢမုၢ်ဝါထီၣ် 1 နၣ်ရံၣ် 2 နၣ်ရံၣ်ဘျီ ပှၤဘှ့ၣ်ထီၣ်က့ၤတဲဝဲ, ပှၤဘှ့ၣ်ထီၣ်ဘျီဒီး မ့ၢ်ဝဲလဲၣ် တဲဝဲဒၣ်, ကဲသိးသးဟးန့ၣ် တၢ်ပိာ်ဝဲသးခံ, သးဟး သးဟးခီၣ်ဖံးသီၣ် ပျဲးဒီးတၢ်ဟးသီၣ်ပျဲးပျဲး သးကွၢ်လီၤခံသးထံၣ်နီတမံၤဘၣ် တဲဝဲဒၣ်, ဘျီန့ၣ်ဒီး မုၢ်အူသ့ၣ်တဖၣ်န့ၣ် အဝဲအိၣ်ဝဲမၤသးသ့သ့ဘၣ်ဘၣ်အံၤနၤ တဲဝဲဒၣ်, အဝဲကပီၤက့ၤ ကပီၤထံၣ်လီၤပ့ၤထံၣ်, ကပီၤထံၣ်လီၤပ့ၤထံၣ်လၢန့ၣ်တိၢ်ကပီၤ လၢတိၢ်ကပီၤထံၣ်လီၤပ့ၤထံၣ်, ဝဲသးဘ့ၣ်ကဆှၣ်ထီၣ်အီၤဒီး တဲဝဲဒၣ် မ့ၢ်ဝံၤလီၤဒီးသးတမၤဘၣ်ဃီဒီး တၢ်တဝံၤယဲၢ်ဘၣ်, ဘၣ်ဆၣ်သနာ်က့ဃီဒီး သးအၢၣ်လီၤတုၤလၢ4 နၣ်ရံၣ်ဒီး သးကမၤတုၤလၢ4 နၣ်ရံၣ်နၤ တဲဝဲဒၣ်, သးဟးထိးကဆှီဒၣ်ဒဲလီၤ သးဟးပိာ် တၢ်ဟးပိာ်သးခံန့ၣ် တဲဝဲဒၣ်, မ့ၢ်ဝံၤဘျီဒီး သးခိၣ်ကဖီထီၣ်နၢ်ကဖီထီၣ် မ့ၢ်ဝံၤလီၤသးမၤတမံၤမံၤလီၤဂာ်ကဲဒီး အဝဲတၢ်အိၣ်လၢသးကပၤ ပှၤအိၣ်လၢသးကပၤတဂၤနၤ တဲဝဲဒၣ် ဖိဒိၣ်တၢ်အံၤ, ပှၤဖဲန့ၣ်ဘျီဒီး လူၤမၤလူၤမၤလူၤမၤ ဘျီဒီးဘၣ်လဲၤတၢၢ်ဝဲဒီးတၢ်ကမှံလၢတၢ်ချၢဒီး, ဖဲလၢသးလဲၤတၢၢ်ဝဲတၢ်ကမှံလၢတၢ်ချၢန့ၣ် သးကွၢ်ကၠိလၢန့ၣ်, လၢတၢ်ပျီန့ၣ်လီၤ ကဲသိးတၢ်ကွၢ်ထံသး ပှၤကွၢ်ထံသးအိၣ်ဒီးအိၣ်ညါသူပံၣ်တဲဝဲ, မဲာ်သၣ်တဘ့ၣ်န့ၣ်အိၣ်ညါဝါပိၢ်နီၤ, အိၣ်ဒီးမံၤယဲၢ်တဲဝဲဒၣ် သးကွၢ်တလီၤဂာ်ပှၤမုၢ်ဆ့ၣ်မုၢ်ဂီၤဘုၣ်နၤ တဲဝဲ ဖိဒိၣ်တဲဝဲ, ပှၤတၢ်ခါအံၤဒီး ဘၣ်မၤက့ၤဒ်လဲၣ် တဲဝဲ ပှၤပျံၤဝဲဒၣ်က့နၤ, ဘၣ်ဆၣ်သနာ်က့ပာ်ဆူၣ်သးနၤ ဖိဒိၣ်တဲဝဲဒၣ်, ပာ်ဆူၣ်သးတဲဝဲဒၣ် ဖဲန့ၣ်ဘျီဒီး သးလဲၤတၢၢ်ဝဲတၢ်ကမှံဒီးသးပာ်ဆူၣ်သးတၢ်, တပျံၤဘၣ် နကျဲအိၣ်နလဲၤ ယကျဲအိၣ်ယလဲၤလီၤ ဖဲန့ၣ် သးဟးလူၤမၤကဆှီ လူၤမၤကဆှီဝံၤတကၠိဖိလီၤန့ၣ် ခဲသိး လၢ သးအမဲာ်ပိန့ၣ် ကဲသိးတၢ်ဟဲဖျီၣ်န့ၣ် သးအမဲာ်ပိသိးတဲဝဲသီၣ်ညါကျိၤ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 နီၤ, သး ဃၣ်လီၤခံသးကွၢ်ဒ်တထံၣ်ပှၤနီတဂၤယံၤတဲဝဲဒၣ်, ဝဲဖဲန့ၣ်တၢ်ဂဲၤဝဲသးပၢပၢန့ၣ်တဲဝဲဒၣ်, တၢ်ဂဲၤဝဲသးပၢပၢလီၤသး လူၤမၤလူၤမၤဝဲလီၤသးပာ်ဆူၣ်သးဒီး ကၠိဖိသးဆ့ၣ်နီၤအိၣ်ဘှံး, သးဆ့ၣ်နီၤအိၣ်ဘှံးလီၤလၢ သးဆ့ၣ်နီၤအိၣ်ဘှံးလီၤတနၤန့ၣ်, တထံၣ်ပှၤဟဲအီၣ်ဟဲအီတၢ်အိၣ်နီတဂၤက့မးန့ၣ် တၢ်အိၣ်ဘှံးလီၤန့ၣ်တဲဝဲဒၣ်, သးလဲၤအီၣ်ဝဲဒၣ်တၢ်လၢပှၤအီၣ်တၢ်လီၢ်န့ၣ် မူၣ်န့ၣ်ကပီၤက့, သးကွၢ်ဝဲဒၣ်လၢတၢ်ဃၢၤဒီးပှၤဆ့ၣ်နီၤတဂၤအံၤနၤ, ပှၤဆ့ၣ်နီၤတဂၤန့ၣ် ဖျီၣ်ဘၢယွၤခိၣ်သၣ်ဃံဘၢပုၢ် တခိၣ်ဖျီၣ်န့ၣ် ဘၢဒီဂၤဒီး သးကွၢ်မဲာ်သးတဖျါ, သးဆိကမိၣ်ဒီးပှၤ တကၠိအံၤဒီး ယတထံၣ်ဘူးထံၣ်ဘဲမၤသးယကနီတဘျီတၢ်ခးလီၤဆီဆီဘၣ်, တကၠိဖိဒီးသးဆိကမိၣ်သးတပာ်သူၣ်ပာ်သးဘၣ်နီၤ, အဝဲပှၤအိၣ်လၢပှၤကျိာ် သးကအိၣ်လၢသးကျိာ်လီၤယန့ၣ်မး သးဆိကမိၣ်သး, မ့ၢ်အိၣ်ထဲသးဟးထီၣ် ကဲသိးသးကလဲၤဘျၢၣ်အီၤထံ သးကလဲၤထီၣ်တၢ်ဟးလီၢ်အံၤန့ၣ်, လဲၤထီၣ်တၢ်ဟးလီၢ်လီၤဒီး တဲဝဲဒၣ် ဟဲက့ၤဒီးပှၤတဂၤတၢ်ထံၣ်လၢၤ လူၤဃုကွၢ်က့ၤပှၤတဂၤန့ၣ်, လူၤဃုကွၢ်လၢကျဲကဆိကျဲကတံၤ လဲၤကွၢ်လၢတထံၣ်ဘၣ်နၤ တဲဝဲဒၣ်. တၢ်အံၤသ့သ့ဘၣ်ဘၣ်နၤ ပှၤဖဲန့ၣ်ဘျီဒုး ပှၤတၢ်မၤတခါအံၤဒုး ကဘၣ်မၤစ့ၢ်ပှဲၤလါလဲၣ် သ့ၣ်ညါဘၣ်ဒီး မ့ၢ်အိၣ်ဘျီဒီး မ့ၢ်ဘၣ်က့ၤလၢသးတၢ်မၤဃီဒုး သးတတိၢ်ရီနၤလီၤက့ၤဘၣ်. ဘၣ်ဆၣ်သနာ်က့ဒီး မ့ၢ်ဘၣ်က့ၤလၢသးတၢ်မၤဃီန့ၣ် တဘျီန့ၣ်လီၤ အဝဲ တၢ်ဂဲၤသးက့ၤတဲဝဲဒၣ်, တၢ် အဝဲသးဒုးအါတက့ၢ်သးယီၢ်လံယီၢ်လီၤတဲဝဲဒၣ်, ဟဲက့ၤယီၢ်လံယီၢ်မး တၢ်မၤလီၢ်ဒီး အဝဲ ပငါအိၣ်ဟံၣ်ဒီးအဝဲ တၢ်ဆါဟံၣ်လိၣ်န့ၣ် နဟဲက့ၤယီၢ်လံယီၢ်နီၢ် 15 မံးနံးတုၤလီၤမး တဲယန့ၣ်မး, တၢ်မူခိၣ်ကလံၤသီၣ်ဝဲမ့ၢ်ဂ့ၤ နဟဲက့ၤယီၢ် 15 မံးနံးတုၤတဲဝဲဒၣ်, တၢ်ယိၤကီၢ်ဒုးနသ့ၣ်ညါလီၤ တဲဝဲ ဖိဒိၣ်တဒ်သိးဝဲဒၣ် ကလီၤဝါကီၢ်ဘၣ် တဲကလီၤဝါကီၢ်ဒုးအိၣ်ဝဲဒီး ယံၤကူယံၤကဲ ဒီးစနိစနိသဲမး, မ့မ့ၢ်နအိၣ်လၢ ယိၤကီၢ်ဒုးစနိစနိဘၣ် တဲနယီၢ်လံယီၢ်ကနၤလဲၣ်တဲဝဲဒၣ်, တဘၣ်ပျံၤဘၣ်ဖုးနီတမံၤယဲၢ်ဘၣ်တဲဝဲ, ဒီးတၢ်ဆါဟံၣ်ဝဲန့ၣ် အိၣ်န့ၣ်လၢတီၤပၤယဲန့ၣ်မး တဲဝဲဒၣ် နဟဲက့ၤယီၢ်လံယီၢ်လၢကျဲမုၢ်ခိၣ်န့ၣ် အ့စ့, တဟါန့ၣ်သးဟဲက့ၤယီၢ်လံယီၢ်ဒီး သကိးခံဂၤန့ၣ် ဆၢကတီၢ်ဘၣ်လီၤဒီး ပဟဲက့ၤပထံၣ်လိာ်သး အဝဲဘျီဒီး အဝဲမၤသး အဝဲယီၢ်လံယီၢ်ချံန့ၣ် အဝဲယီၢ်လံယီၢ်ချံလီၤ ပက့ၤလၢတၢ်မဲာ်ညါန့ၣ်, အဝဲယီၢ်လံယီၢ်ချံလီၤ ပက့ၤလၢတၢ်မဲာ်ညါဘျီ, မ့မ့ၢ်သးဒီးသးမၤဘၢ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  ပှၤမၤချ့ချ့ဒီး တၢ်ကိၢ်တဝံသးလီၤဘှံးယဲ, မၤဘၢဘၢ, ဖဲဒီးအဝဲသးတကိးဒီးမၤသး အခံတဒၢအီၣ်စဲးဘျီဒီး သးမၤသးမၤချ့အီၣ်သးလံယီၢ်က့ၤ, သးမၤချ့အီၣ်သးလံယီၢ်လဲၤလိာ်နာ်က့န့ၣ် လီၤဂာ်ကဲသိးလၢသးလံယီၢ်ခံန့ၣ် ပှၤဒၢးတၢ်အိၣ်တဂၤနၤတဲဝဲဒၣ် ကဲသိးပှၤဒၢးအိၣ်တဂၤလီၤ ပှၤဃၢယုၢ်လၢ်နၤတဲဝဲဒၣ်, ယီၢ်လဲၤလိာ်န့ၣ် ပှၤတချ့လၢၤဘၣ်စ့ၢ်နၤတဲဝဲဒၣ်, ပှၤတၢ်တခါအံၤဒုး ဂုာ်ကျဲးစၢးယီၢ်လဲၤလိာ်အဝဲတချ့လၢၤဘၣ် ဂုာ်ကျဲးစၢး ယီၢ်ဘၢဘၢညါ တချ့နီတဘျီလၢၤဘၣ်မၤယၤလဲၣ်နၤ, ပှၤမ့ၢ်ဝဲလဲၣ်တဲဝဲဒၣ် အဝဲ သးစံၣ်လီၤလီၤဒီး သးကွၢ်တထံၣ်နီတမံၤကဲဘၣ်တဲဝဲဒၣ်, ဘၣ်ဆၣ်သနာ်က့ဒီး သးစံၣ်လီၤလီၤဒီး သးဆီၣ်က့ၤသးလံယီၢ်သးဟးလၢခီၣ်န့ၣ် သးတွံၢ်လီၤလံယီၢ် တွံၢ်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  မ့ၢ်နတွံၢ်အီၤန့ၣ် ထံၣ်နီတမံၤကဲဘၣ်နၤတဲဝဲဒၣ် နတွံၢ်အီၤန့ၣ် ဘၣ်ဆၣ်သနာ်က့ နမ့ၢ်ယီၢ်လီၤန့ၣ်ဒီး ကဲသိးအဝဲဒၢးပိာ်နခံန့ၣ် ယဲယီၢ်လီၤဒီး ပှၤသးသးပှ့ၤယီၢ်သးဆိတပျုၤထုးတၢ်ဘျီဒ် တကၠိၢ်ဖိမ့ၢ်ဝဲလဲၣ်တဲဝဲဒၣ် အဝဲ သးဆိတပျုၤသးကွၢ်တၢ်ကပိာ်ကပၤသးထံၣ်နီတမံၤဘၣ် တကၠိၢ်ဖိမ့ၢ်ဝဲလဲၣ် တဲဝဲဖိဒိၣ်, အဝဲသးက့ၤဝဲတစဲးဖိတကၠိၢ်ဖိတဘျီဒီး သးကွၢ်လီၤလၢလီၢ်ခံဒ်ကဲသိးတၢ်ဟးပိာ်သးခံလီၤ, သးကွၢ်ထံနီၢ်ကီၢ်ကီၢ်ပၢ်လၢ်ကၤ တဲဝဲဒၣ်, တၢ်ဟးပိာ်သးခံတဂၤအံၤဒုး ဖးဒိၣ်ဘီၣ်အုၣ် အဝဲ လီၤဂာ်ပှၤခူပှၤကညီဘၣ်တဲဝဲဒၣ်, ပထံၣ်ဘူၣ်ထံၣ်ဘဲယါနီတဘျီဘၣ်တဲဝဲဒၣ်, မဲာ်သၣ်ဒုးတလီၤ ပှၤလၢခိနီတစဲးဘၣ် လီၤပှၤလၢပျုၤပူၤဘၣ်တဲဝဲဒၣ်, မဲာ်သၣ်ညါန့ၣ်အုၣ်တဲဝဲဒၣ်, အိၣ်ညါမဲာ်အဝၤ မဲာ်အဂီၤ မ့ၢ်တၢ်ဒဲးသ့ၣ်ညါဘၣ်တဲဝဲဒၣ် ဝံၤဘျီဒီးအဝဲတဲသးန့ၣ် တဲဝဲဒၣ်သးလဲၤတဘၣ်သးက့ၤတဘၣ်ဘၣ် တဲဝဲဒၣ်, သးကက့ၤပိာ်နခံ, ဖဲန့ၣ်လီၤဒုး သးတဲအီၤလၢ နက့ၤပိာ်ယခံသ့ဝဲလဲၣ် တဲဝဲဒၣ်, နတၢ်အိၣ်မူတလီၤဂာ်ယတၢ်အိၣ်မူဒီးတဲအီၤ, နတၢ်န့ၣ် အနပိာ်ယခံတပ့ၢ်ဘၣ် က့ၤပိာ်နခံယ့ၣ် တဲဝဲဒၣ်, ဘျီဒီး သးပျံၤအီၣ်တၢ်ဘျီဒီး သးယီၢ်ချ့ထီၣ်ဝဲလၢယီၢ်န့ၣ် ကဲသိးတၢ်ဖီၣ်ထုးဝဲသးလၢယီၢ်န့ၣ် သးယီၢ်လဲၤလိာ်တလဲၤဘၣ်လီၤဒီး သးပာ်တ့ၢ်ဝဲလၢယီၢ်ဖဲန့ၣ်, သးပာ်တ့ၢ်ဝဲလၢယီၢ်ဖဲန့ၣ် သးကံၣ်ဖးထီဝဲနီၤ, သးကံၣ်ဖးထီဝဲနီၤ ကံၣ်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  တဲာ်သူၣ်ကံၣ်တဲာ်သးလီၤဒီး လီၤဘှံးလီၤတီၤလီၤဒီး ဆိကမိၣ်သးကတုၤဖးယံာ်လံတဲဝဲဒၣ်, ကံၣ်ဘျဲကံၣ်န့ၣ် ပိာ်တုၤမၤတကုာ်လီၤတဲဝဲဒၣ်, မ့ၢ်ဝဲလဲၣ် တၢ်အဝဲဖီၣ်ထုးနၤတဲဝဲဒၣ်, ကံၣ်ဘျဲကံၣ်န့ၣ်တုၤတကုာ်လီၤ, ဆိကမိၣ်သးကပူၤအီၤလံ တပူၤအီၤဒံးဖိဒိၣ်တဲဝဲ, ဘၣ်ဖဲအကပိာ်အကပၤလီၤနၤ ပှၤတၢ်တနၤန့ၣ်ဒုး ပှၤတၢ်ဂဲၤသးလဲၤလိာ်နၤတဲဝဲ, အဝဲဂဲၤသးလီၤဒီး ပှၤယံာ်ဘျီဒီး သးမၤတပ့ၢ်လီၤ သးဆဲးဒိၣ်ဝဲသး သးအံၤကၠိအံၤန့ၣ်လီၤဒီး သးကအံၤမူသူဖးထီပူၤဒ်သးက့ၤကံၣ်တုၤမးလၢ ဟံၣ်လၢဃီဒ် ဒီးတၢ်တကိးန့ၣ်ကးအီၤဒီး ဖိတကိးတဲဝဲဒၣ် ဒီးဖဲလီၤ နဟဲက့ၤဖးယံာ်လံဒီး လၢယဟဲက့ၤယအီၣ်လုၢ်ထံအီၣ်လုၢ်နိခိးအီၣ်မ့ၤဒီးနၤဒီး ဒီးတဖျၢၣ်ဒီးခဲအံၤပငါအိၣ်ဒီးခါနခါ ပငါအိၣ်အိၣ်ခံဂၤဒီး ဒီးဆိကမိၣ်သးဒီးခိးအီၣ်မ့ၤဒီးနၤဒီး နမၤထံၣ်မဲာ်ယံၤဂၤလဲၣ်. တဲဝဲဒၣ် ယသးတဲအီၤလၢတကိးအီၣ်ဆိအီၣ်ဆိတဲဝဲ, သးကအိၣ်ဘှံးအိၣ်သး ပှၢ်ဖဲန့ၣ်လီၤဒုး သးတကိးဒုးတဲအၢ ယနမ့ၢ်အိၣ်ဘှံးအိၣ်သး နကွၢ်အီၣ်က့ၤနၤလၢလီၢ်ခံဝံၤလီၤ. ကွၢ်နကွၢ်အီၣ်က့ၤလၢလီၢ်ခံဝံၤလီၤ. မ့ၢ်လီၤတၢ်ဆိကမိၣ်ဒီးသးကအီၣ်က့ၤလၢလီၢ်ခံလီၤမး, မ့ၢ်လီၤတၢ်နၤန့ၣ် သးအီၣ်မ့ၤလီၤဝဲလဲၣ်, တဲဝဲဒၣ်သးအီၣ်, သးတအီၣ်မ့ၤ သးတအီၣ်ထံ သးတအီၣ်နီတမံၤလီၤ သးမၤကဆှဲကဆှီသးဝံၤဘျီဒုး, ဝံၤလီၤ ယမံ လၢမံလၢမုၢ်နၤခီန့ၣ် သးမံမီၢ်ဝဲဒၣ် တၢ်တဂၤန့ၣ်, တၢ်တဂၤန့ၣ် ဟဲဒုးမံမီၢ်သးန့ၣ် တဲဝဲဒၣ်, တၢ်ဟဲကိးဝဲဒၣ်လၢတံၤမး, ဝဲတံၤ တဲဝဲဒၣ်, ယအိၣ်တၢ်လီၢ်အံၤဘျဲလံ, တဲဝဲတံၤ, အဝဲ မ့ၢ်သ့မ့ၢ်ဘၣ်ဒီး အဝဲ နဒုးနဲၣ်က့ၤယကျဲထံၣ်ဘၣ်လဲၣ်, တဲဝဲဒၣ်, ပှၤ ကျဲဖဲနလ့ၣ်လိၤဒီးတၢ်လီၢ်တတီၤအံၤဒုး တဲဝဲဒၣ်, တၢ်လီၢ်တတီၤအံၤဒုး အဝဲ ပှၤမၢယခိးတၢ်လီၢ်တတီၤအံၤမး တဲဝဲဒၣ် ယထံၣ်နလ့ၣ်လိၤမးမး, ဘၣ်ဆၣ်သနာ်က့ဒုး ယကပာ်မုၢ်ပာ်သကိးဒဲနၤကကအံၤဒုး ယတပာ်သူၣ်ပာ်သးက့ဘၣ် တဲဝဲဒၣ်, ဘၣ်ဆၣ်သနာ်က့ဒီး ယမ့ၢ်ပာ်သူၣ် ယမ့ၢ်ပာ်မုၢ်ပာ်သကိးနၤဃီဒီး မ့ၢ်နကဝဲယဒုးဧါ, ဒီးစးထီၣ်ဖဲယပာ်မုၢ်ပာ်သကိးဒီးနၤဒီး နပျံၤညီသးပှၢ်ကတၢၢ် တဲဝဲဒၣ်. အဃိန့ၣ်ဒီး ယဲဒုးယအိၣ်ခိးတၢ်ဘျဲလံ, မ့ၢ်သ့မ့ၢ်ဘၣ်ဒီး နနဲၣ်က့ၤယကျဲထံၣ်ဘၣ်လဲၣ်, တဲလဲၤမၤဘူၣ်မၤတီန့ၢ်တၢ်လၢ အဝဲ ဖၠၣ်ထံၣ်ဘၣ်လဲၣ် တဲဝဲ. ဖဲန့ၣ်ဘျီဒီး အဝဲ တၢ်ကးဝဲအမံၤအသၣ်န့ၣ်, ဒီးဖဲန့ၣ်ဘျီဒီး တၢ်ကးဝဲတဲဝဲသးမံၤသၣ်ချံ, ဒီးဖဲအဝဲတဲအမံၤဝံၤလီၤဒီး သးနီၣ်ထီၣ်သးနီၤ, သးနီၣ်သးဒီးသးဆိကမိၣ်က့ၤတၢ်ဒ် တၢ်အံၤတၢ်လၢ တဲပျိတဲပြဲၢ်သ့ၣ်အံၤနီၢ်နီၢ်န့ၣ် တမ့ၢ်တဲပြဲၢ်ဘၣ်မးနီၤ, မ့ၢ်ဝဲဒၣ်ပှၤကညီလၢအဝဲပှၤကညီလဲၤတဖျိက့ၤတဖျိ လဲၤတဘၣ်က့ၤတဘၣ်ဘၣ် သ့ၣ်တကၠူၣ်န့ၣ် ဟီတသ့ၣ်ညါယဲဘၣ်နီၤ. ဘၣ်ဆၣ်သနာ်က့ဟီဒီး သးဆိကမိၣ်လီၤက့ၤနီၤ, သးဆိကမိၣ်လီၤဒီး တၢ် ထံၣ်နီၤကၠီထံတပျၢ်လီၤဒီး တၢ်က့ၤမံတၢ်လီၤနီၤ. ထံၣ်နီၤကၠီထံထံၣ်က့ၤထံၣ်လီၤဒီး န့ၣ်ပျၢ်လီၤဒီး ပိာ်လီၤခံဒီး အဝဲပူၤလီၤဒီး မံနီၤလီၤဒီး ပိာ်စုလၢ မဲာ်တူၢ်ခိၣ်န့ၣ် ဆိကမိၣ်ထံတၢ်ဃဲဃဲနီၤ. ဆိကမိၣ်ထံတၢ်ဝံၤဘျီဒီး ကၠိဖိလီၤဒီး မံကမၣ်သး, သးမံကမၣ်သးလီၤဒီး မုၢ်ဝါထီၣ်နီၤ. မုၢ်ဝါထီၣ်ဘျီဒီး အဝဲမံလဲၤလိာ်နီၤ မံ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 ဒီး ပှၤတၢ်န့ၣ်တုၤလၢမုၢ်ဃ့လီၤဝဲတနၣ်ရံၣ်န့ၣ်တဲ, တုၤလၢမုၢ်ဃ့လီၤတနၣ်ရံၣ်လီၤ ဂဲၤဆၢထၢၣ်လုၢ်ထံလုၢ်နိဝံၤဘျီဒီး တၢ်တကိးန့ၣ်ကးက့ၤသး, ဒီးတကိးမနၤ နဟဲက့ၤဒီး ဖဲလီၤနလ့ၣ်ယီၢ်တဲဝဲ တၢ်တထံၣ်နလ့ၣ်ယူၤလ့ၣ်ယီၢ်လီၤ. အါ တဲဝဲမ့ၢ်ဘၣ်တကိး ယဘၣ်လဲၤဟံးက့ၤယလ့ၣ်ယီၢ်ဒီးမး တဲဝဲ. ယဟဲက့ၤမနၤဒီး တၢ်မၤအသးဒီးယၤကလဲၣ်ဒီး နတသ့ၣ်ညါဘၣ် နတခီယၤဘၣ် တဲဝဲ. နယီၢ်လ့ၣ်ယီၢ်ချ့ရၣ်ဒီး ဒီးတၢ်မုၢ်နၤတၢ်ခံးဒီး ပဘၣ်မၤချ့ပခီၣ် နတမၤချ့နခီၣ်. တဲဝဲဒၣ်သးဒုးသးမၤချ့သးခီၣ်လဲၤလိနၤ တဲဝဲဒၣ် တတုၤထီၣ်ဘးဘၣ် တဲဝဲဒၣ်. ဘၣ်ဆၣ်သနာ်က့ဒီး ကျဲတဘိန့ၣ်ဒုး ဘၣ်ထီၣ်ဒုး အဝဲ တအဲၣ်ဒိး အဝဲဒုးထံၣ်သးဒီးနၤဘၣ်, အဒုးထံၣ်သးလၢယၤ တဲဝဲ. မ့မ့ၢ်ယထံၣ်အီၤလၢမုၢ်နၤခီဒီး ယကွၢ်အီၤဘူၣ်နီတစဲးဘၣ်ဒီး ယပျံၤအီၤ ယဖုးအီၤလီၤ လဲၤလိၤ တဲဝဲဒၣ် ယကလၤဘူၣ်ကဟး တဲဝဲဒၣ်. မ့ၢ်ယလ့ၣ်ယီၢ်န့ၣ် ယပာ်တ့ၢ်ဝဲဖဲန့ၣ် တဲဝဲဒၣ်. တၢ်ဘီၣ်အုၣ်ဖးဒိၣ်တဂၤ တဲဝဲဒၣ်. ဆ့ၣ်နီၤဖဲသးလ့ၣ်ယီၢ်ခိၣ်န့ၣ် ဆ့ၣ်နီၤဖဲန့ၣ်ဒီး သးယီၢ်ကဖျိးဝဲလၢအနီၢ်ဖးဒိၣ်လီၤ တဲဝဲဒၣ်. မ့ၢ်ဘျီဒီး သးစံၣ်လီၤဒီးသးတွံၢ်လ့ၣ်ယီၢ် ကဲသးဟးပိာ်သးခံ တကၠိၢ်ဖိဒီး လီၤဂာ်ကဲသးဝဲဖှံအီၣ်ကဲ သးဆိကမိၣ်သးဒၢးအီၤဒီးသးယီၢ်ချ့အီၤဒီး အဝဲဖီၣ်ထုးသး တၢ်တလဲၤလီၤ တဲဝဲ. မ့ၢ်လီၤဆိကမိၣ်သးစံၣ်နီၤ သးပာ်တ့ၢ်လ့ၣ်ယီၢ် စံၣ်ဘျဲစံၣ်သ့ၣ်တုၤဖဲအခီၣ်ထံးန့ၣ် တဲဝဲဒၣ်. ပှၤဖဲလၢလီၢ်ခံလီၤဒီး ကလဲၤတဲဘၣ်သးစံၣ်မူသူစံၣ်ဖးထီမူကျူဒ်တုၤညီလၢဟံၣ်မး တဲဝဲဒၣ်. လၢမနၤန့ၣ်ဒုးမံမီၢ်က့ၤသး တဲဝဲဒၣ်. အဃိန့ၣ်ဒီးမ့ၢ်အု အဝဲဒုးမ့ၢ်ချုးမ့ၢ်ဒၣ်ဒုးပဘၣ်လဲၤသီခါဖၠၣ်တဘျီဧါသု တကိးဝဲတဲဝဲတကိး. အတကိးတဲအီၤဒီး နတၢ်လိၣ်လဲၤမ့ၢ်အိၣ်ဒီးလဲၤယၤသီခါဖၠၣ်ဒီး အိၣ်တယံၤတဘူးဖဲဖဲအံၤလီၤမး တဲဝဲဒၣ်. အဃိန့ၣ်ဒီး မ့ၢ်ဘၣ်လဲၤလၢဖၠၣ်ဒီးပလဲၤနီၤ. သီခါဖၠၣ်ဒုးနလဲၤဒုး တၢ်ကီတၢ်ခဲတအိၣ်ဝဲ တကိးတဲအီၤ. မ့ၢ်လဲၤဒုးလဲၤလၢတၢ်မၤပူၣ်တၢ်မၤပ့ၤဧါနီၤ. ဖဲန့ၣ်လီၤလၢမုၢ်ဟါလီၤန့ၣ် သးမ့ၢ်ဘၣ်ဃိဘၣ်ဝါဒီး သးယဲၤထီၣ်ဘၣ်ဒီးအမံၤနီၤ သးတဲဘၣ်အီၤလီၤနီၤ. ခီယၤ ခီဆိဘၣ်စၢၤယၤနီၤ ယတၢ်ဆၢကတီၢ်တအိၣ်ဒံးဘၣ်. ယတၢ်ဆၢကတီၢ်မ့ၢ်အိၣ်ဒီး ယမ့ၢ်လဲၤလၢကၠီလၢဖၠၣ်ဒီး ယကလဲၤမၤဘူၣ်မၤဘါန့ၢ်နတၢ်မး. ဖဲဖဲန့ၣ်န့ၣ်လၢသးလဲၤမၤတၢ်မၤ လဲၤမၤလဲၤမၤသးစ့ ဘၣ်သးထုးအီၣ်ဘၣ်သးလါလဲဘျီ ဖဲန့ၣ်သးလဲၤပှ့ၤဝဲဒၣ် တၢ်ဖိတၢ်လံၤတဂၤဒီး သးကလဲၤကၠီလၢဖၠၣ်လဲၤမၤဘူၣ်လီၤလၢဖၠၣ်ယၤန့ၣ်မး. ဖဲဖဲန့ၣ်ဘျီဒီး သးပှ့ၤန့ၢ်ဝဲဒၣ် တၢ်ဘီတစိၤဖဲန့ၣ်, သးပှ့ၤန့ၢ်ဝဲတၢ်ဘီတစိၤ မ့ၢ်ဝံၤလီၤပှ့ၤန့ၢ်ဝဲဒၣ် ဒီးပတၢၢ်ပနဲသ့ၣ်မတၤမ့ၢ်ဂ့ၤနီၤ, ဒီးအမှံတူာ်အမှံတၢ် တၢ်မံစူၤတၢ်မံစံာ်သ့ၣ်မတၤမ့ၢ်ဂ့ၤဖဲန့ၣ်နီၤ, သးပှ့ၤန့ၢ်ဝဲဒၣ် ကဲသိးတၢ်လၢအလိၣ်ဝဲလၢဖၠၣ်ညါန့ၣ်မးနီၤ. အဃိန့ၣ်ဒီးသးပှ့ၤန့ၢ်ဝဲဒီး တၢ်ကလၢာ်ဝဲယဲၢ်ပီၢ်ပှ့ၤဖဲန့ၣ်, တၢ်ကလၢာ်ဝဲဖဲန့ၣ်ခါန့ၣ် ကံယဲၢ်ပီၢ်တၢ်ဖိဒ်နီၤဖဲန့ၣ်, သ သးတၢ်ကလၢၤဝဲယဲၢ်ပီၢ်ပှ့ၤ, သးတၢ်လၢာ်ယဲၢ်ပီၢ်ပှ့ၤလီၤဒီး န့ၣ်မးတဘိၣ်ဝဲယဲၢ်, မ့ၢ်ဝံၤဘျီဘၣ်ဆၣ်က့လၢတၢ်ဘီဒီး အပှ့ၤလီၤဆီဆီဒ်လီၤနီၤ, ဖဲန့ၣ်ဘျီ တၢ်ဒီးတၢ်သမူသကိးန့ၣ် ဘၣ်ဒီးတၢ်မၤပံးလီၤ, ပလဲၤလၢဖၠၣ်န့ၣ်နီၤ, တၢ်လၢဖၠၣ်န့ၣ် တဲဒၣ်ပှၤသူဝဲဒီး ပှၤကွၢ်ဂ့ၤမးနီၤ, ဖၠၣ်တဖျၢၣ်န့ၣ် အမဲာ်ညါန့ၣ် ပှၤမၤလၢတပလူခီဒုခီဒုနီၤ, အဃိန့ၣ် ပှၤဘံထီၣ်ပၠးဝဲ ဒဲးပယိၤခီဘိခီဘိ, ပှၤအဝဲပလူန့ၣ် ပှၤမၤဝဲလၢ အဝဲ ဖၠၣ်ခီၣ်ထံးန့ၣ် လၢဃီခီၣ်ထံးန့ၣ်တဒု လၢဃီခိၣ်ထီၣ်န့ၣ်တဒုဖဲန့ၣ်, အဝဲကဲဒီးပမ့ၢ်တဲန့ၣ်ဒုး ပလူန့ၣ်လွံၢ်ဒုမး တဲဝဲန့ၣ်မး, မ့ၢ်လီၤပယိၤန့ၣ်ခံဘိ, မ့ၢ်လီၤဖၠၣ်ကရၢၢ်န့ၣ် ပှၤဘုၣ်ပၠးဝဲဒီးညၣ်ဒီး ဖဲန့ၣ်ပှၤတ့ဝဲဒီးညၣ်ကမၣ် ညၣ်ကမါမးနီၤ, ဖဲန့ၣ်ပှၤဘုၣ်ဒီးချံ ပှၤဘုၣ်ဒီးညၣ်ဖဲန့ၣ်, ဒီးဖဲန့ၣ်ပှၤ ဒူဖိတဝီဖိသူၣ်ဘီၣ်သးစၢ်သဲးတဘျီတခီၣ်ဒီး ဟဲဟးဂဲၤလိာ်ကွဲ, ဟဲဘုၣ်လီၤညၣ်ဆၣ်သ့ၣ်မ့ၢ်ဂ့ၤအိၣ်, ဟဲဒိလိာ်ကွဲတၢ်ဂီၤသ့ၣ်အိၣ် တဲဝဲဒၣ်, ဟဲထံၣ်ဘၣ်ပှၤသူၣ်ဘီၣ်သးစၢ်ဒီဒူၣ်ဒီးတၢ်လဲၤလီၤ, ဝဲဒၣ်ဃီဒီးတၢ်လၢ ခ့လၢခါတလၢလံယါဒုး လဲၤလၢကျိၤလၢကျဲန့ၣ်တဲဝဲ, လဲၤဘျီဒီးလဲၤ ဘုၣ်လီၤဝဲ ညၣ်ဆၣ်န့ၣ် ဘုၣ်လီၤညၣ်ဆၣ်ဒီးလဲၤထီၣ်ဝဲလၢဖၠၣ်န့ၣ်, ထီၣ်ဝဲလၢဖၠၣ်ဝံၤဘျီဒီး လဲၤထံၣ်ဒီးသီခါတပၤနီၤ, လဲၤထံၣ်ဒီးသီခါတပၤလီၤဒီး ပှၤသီခါန့ၣ် အဝဲထံၣ်ဘၣ်လီၤဒီးကိးဝဲပှၤန့ၣ်, ကိးဝဲပှၤဘျီဒီး တဲဝဲကိးဝဲဒၣ်တကးဖိသ့ၣ်မတၤန့ၣ် တဲဝဲဒၣ်, တကးဖိသ့ၣ် တဲဝဲဒၣ် တထံၣ်ပူၤထံၣ်ဘဲသုနီတဘျီမးလဲၣ် တဲဝဲဒၣ်, ဒီးသုဟဲဒီးတၢ်လိၣ်တၢ်လဲၤအိၣ်မံၤမံၤဧါ, တဲဝဲဒၣ်ပလဲၤဒီးပတဲအီၤလံနီၤ, ဖိသီခါဧၢ တဲဝဲဒၣ် ပဟဲလၢသုအိၣ်ဒုး, ပဟဲဝဲဒၣ်ပဟဲလၢနအိၣ်ဒုး, ပတၢ်ဂ့ၢ်တၢ်ကျိၤအိၣ်မး တဲဝဲဒၣ် အိၣ်ဒီးခဲအံၤလီၤလီၤဆဲးဆဲးဒုး တဲဝဲဒၣ် ပကဟ့ၣ်လီၤမၤဘူၣ်လီၤဝဲဒၣ်, ကဟ့ၣ်လီၤမၤဘူၣ်ဝဲဒၣ်တၢ်ဘီတစိၤမး တဲဝဲဒၣ်, ပယမၤဘူၣ်လီၤတၢ်ဘီတစိၤ ဒီးပတၢ်ပနဲဖိသ့ၣ်တဖၣ်အံၤ ဘၣ်ဆၣ်သနာ်က့ဒီး ယမၤဘူၣ်လီၤတၢ်သ့ၣ်တဖၣ်အံၤဒုး, အဝဲယအိၣ်စ့ၢ်ကီးဒီးတၢ်ပညိၣ်တၢ်မုၢ်လၢ်စ့ၢ်ကီးလီၤ. ဒီးဖဲန့ၣ် ဖုသီခါန့ၣ်စံးအီၤလၢ နအိၣ်ဒီးတၢ်ထံၣ် နအိၣ်ဒီးတၢ်တဲမတၤလဲၣ်, ယအိၣ်ဒီးတၢ်သံကွၢ်တခါ, ဒီးဖုသီခါ, ဒီးဖုသီခါတဲအီၤလၢ ဒီးနတၢ်တဲအိၣ်မတၤလဲၣ်, နမ့ၢ်ဘၣ်တၢ်တဲမ့ၢ်အိၣ်ဒီးတဲယၤနီၤ, အတမ့ၢ်ဘၣ် ဖုသီခါ ယအဲၣ်ဒိးတဲတၢ်ဒ်အံၤလီၤ တဲဝဲ အဝဲ ဘၣ်မနုၤလဲၣ်, ဘၣ်သ့ၣ်သ့ၣ် နၤဒီးနတပာ်သူၣ်ပာ်သးဘၣ်နီၤ, လၢတနံၤန့ၣ် ယလဲၤတၢ်မၤယဟဲက့ၤန့ၣ် ယၤဒီးယသကိးခံဂၤ, အဝဲယပလ့လိာ်ကျဲဘိန့ၣ်မးမးတဲဝဲ, တၢ်တမၤသးဒီးပှၤနီတဘျီဘျီက့ဘၣ်တဲ ပဟဲအိၣ်ဖဲဖဲအံၤဒုး ကန့ၢ်အီၤလၢလွံၢ်လါယဲၢ်လါလံယဲတဲဝဲဒၣ် ဖံးတၢ်မၤတၢ်ဖဲဖဲအံၤဒီး မုာ်ယဲတဲဝဲဒၣ် မ့ၢ်ဝံၤဘျီဒီးန့ၣ် အဝဲ လၢတၢ်ဆါဟံၣ်ပူၤန့ၣ် လီၤဂာ်ဘၣ်ယၤကဲသိးယတူၢ်ဘၣ်န့ၣ် အဝဲ ပှၤလၢလဲၤတဘၣ်က့ၤတဘၣ်ဘၣ်သ့ၣ်အိၣ်ယဲ ယဆိကမိၣ်န့ၣ်ယၤန့ၣ်, ပှၤလၢလဲၤတဖျိက့ၤတဖျိဘၣ်သ့ၣ်, ဒီးတမ့ၢ်လၢယအဲၣ်ဒိးတဲလၢတၢ်ဆါဟံၣ်ဝဲန့ၣ်တဂ့ၤဘၣ် အိၣ်ဒီးလီၤပျံၤလီၤဖုး အန့ၣ်တမ့ၢ်က့ဘၣ်မးနီၤ, ယဖံးယမၤတၢ်တဘျီန့ၣ် ပှၤမၢယအိၣ်တ့ၢ်န့ၣ်လၢပှၤလီၢ်ကန့ၣ်မး လၢယအိၣ်တ့ၢ်န့ၣ်ဝံၤဘျီဒီး ယလဲၤဘၣ်ဝဲဒၣ်လၢပှၤပှၤသံအလီၢ်န့ၣ်, အဃိန့ၣ် ယလဲၤဘၣ်လဲၤမၤပျီတၢ်ဖဲန့ၣ် ယလဲၤမၤပျီတၢ်ဖဲန့ၣ်လီၤ, ယတူၢ်ဘၣ်ကဲသိးပှၤဟးပိာ်ဝဲဒၣ်ယခံ, ဒီးပှၤကွၢ်စုၣ်ယၤ ယတၢ်မၤတၢ်ယၤသ့ၣ်, အဃိန့ၣ်ဒီး ယဆၢလၢ ယတၢ်မၤဘူၣ်တဘျီညါအံၤ အဝဲနကရဲၣ်န့ၢ်ယၤထံ, ဒီးနကသ့ၣ်နီၣ်ဃုာ် ပှၤလၢအလဲၤတဖျိက့ၤတဖျိဘၣ်သ့ၣ်တဖၣ်, ဒီးတကးဒံးဘၣ် လၢအဂၤတခါန့ၣ် ယအိၣ်ဒီးတၢ်ဃ့သကွံၢ်ညါလီၤလီၤဆီဆီအိၣ်တခါယတဲဝဲဒၣ် ဘၣ်ဆၣ်သနာ်က့ဖဲကျဲတဘိန့ၣ် ယဟဲက့ၤတဟါန့ၣ် အဝဲယၤဒီးယသကိးန့ၣ် ယသကိးန့ၣ် ဟဲက့ၤတယိတၢ်မဲာ်ညါတဲဝဲ ဟဲက့ၤတယိတၢ်မဲာ်ညါလီၤ ယအိၣ်တ့ၢ်တၢ်လီၢ်ခံလီၤဒီး အဝဲအိၣ်ဒီးတၢ်ဖိသၣ်ဖိအိၣ်တဂၤဖဲန့ၣ် အဝဲဘၣ်ခိးဝဲကျဲတဘိန့ၣ် ဘၣ်ဆၣ်ကစၢ်ခိးဝဲဘျဲလံမးတဲဝဲဒၣ် အခိၣ်ဃိန့ၣ်ဟီဒီး အဝဲ အဲၣ်ဒိးဝဲလၢယဟဲမၤဘူၣ်မၤဘါန့ၢ်အီၤတၢ်မး, အဝဲ အဲၣ်ဒိးဝဲလၢယကဆှၢန့ၢ်အီၤကျဲ ယဲဒ်တမ့ၢ် အဝဲ ပှၤမၤတၢ်လၢ အဝဲကစၢ်ကျီခီၣ်ထံးဘၣ်ဒီး ယမၤတဘၣ်ဘၣ် ကဘၣ်မ့ၢ်လၢနၤလီၤ. အခိၣ်ဃိန့ၣ်ဒီး အံၤယကဟ့ၣ်လီၤနၤဒီး အဝဲ ပှဲၤဖိသ့ၣ်မတၤဒီး အဝဲတိၢ်မၤဘူၣ်မး ယကဟ့ၣ်နၤဒီးတိၢ်မၤဘူၣ်ဖိမတၤဖိသ့ၣ်မတၤဒီး အဝဲန ထူကဖၣ်သၣ်ကမဲာ်န့ၣ်နီၤ နရဲၣ်န့ၢ်က့ၤအပှၤတဂၤတထံၣ်ဒံးဘၣ်လဲၣ်. တဲဝဲဒၣ်နကိးအမံၤဘၣ်ဧၢ, အဝဲလၢတၢ်မံမီၢ်အပူၤန့ၣ် အဝဲဒုးမံမီၢ်ယၤဒီးအမံၤယၤအံၤမးဒီး အဝဲကဒုး အမ့ၢ်မးဖုသီခါတဲဝဲဒၣ် လၢညါခါအပူၤကွံာ် ယဲၢ်နံၣ်ဃုနံၣ်န့ၣ် ပှၤဖိသၣ်လီၤမၢ်တဂၤ ပှၤဃုတဘၣ်ဘၣ် ဖိသၣ်လီၤမၢ်တဂၤန့ၣ် လီၤမၢ်ဖးထီလၢပှၤဃုအီၤတဘၣ်ဘၣ်န့ၣ် ဖုသီခါတဲ, ပှၤဃုတဘၣ်ဘၣ်ဘျီဒီး အဝဲ မ့ၢ်အသံအမူအတခီလၢ သနာ်က့ဒီးမၤဘူၣ်ထီၣ်ဝံၤတဘျီလံနၤ ဖိသၣ်ဝဲန့ၣ်, ပှၤမၤဘူၣ်ထီၣ်ဝံၤနာ်က့န့ၣ် မ့ၢ်တစိၤတလိာ်ဘၣ်ဟီဒီးသ့ၣ်ညါဘၣ်နီၤ. အခိၣ်ဃိန့ၣ်ဟီဒီး ခဲအံၤလီၤဒီး အဝဲဒုးမံမီၢ်နၤ အဝဲ ဆၢမုၢ်လၢ်နမၤန့ၢ်အီၤဒုး ဖုသီခါတဲဝဲလၢအဂ့ၤလီၤမး နမ့ၢ်မၤဒ်ယၤန့ၣ်မး. ဖဲန့ၣ်ဘျီဒီး ဖုသီခါဒီးအီၣ်အၢၣ်လီၤသးဘျီဒီး ဖဲန့ၣ်ဘျီဒီး ဖုသီခါတဲအီၤလၢ မ့ၢ်ယၤန့ၣ်နကဘၣ်ဟဲတဘျီဒံး တကးဖိသ့ၣ်န့ၣ် ဒီး နတၢ်ဆၢကတီၢ်ဂ့ၤယၤလဲၣ်. တဲဝဲဒၣ်ဖုသီခါဘၣ်သ့ၣ်ဒုး ကဘၣ်ဒီးလၢခဲကိာ်တနွံ ဘၣ်ဒီးလၢ မုၢ်နံၤလၢတၢ်မၤပံာ်လီၤ သ့ၣ်တၢ်မၤမ့ၢ်ပံာ်လံယကဟဲနအိၣ်မးနီၤ. အဝဲဒီးပတအဲၣ်ဒိးမၤဒိၣ်ဒိၣ်မုၢ်မုၢ် ကဲကဲကဲဘၣ်နီၤ ပအဲၣ်ဒိးမၤဝဲဒၣ်ယိယိဖိ ဒီးဘါန့ၢ်အီၤတၢ် ဒီးရဲၣ်န့ၢ်အီၤထံ ဘျီဒီးထုကဖၣ်တၢ်ကမဲာ်န့ၢ်အီၤ အိၣ်ဒၣ်ခံဂၤသၢဂၤဒုးဝံၤလီၤမးယၤန့ၣ်မး. ဖုသီခါတဲဝဲ နမ့ၢ်မၤယၤန့ၣ်သ့ၣ်သ့လီၤမး တဲဝဲဒၣ် ပမၤစၢၤနၤဘၣ်လီၤဖဲန့ၣ် တဲသကိးဒီးဖုသီခါ ဖုသီခါသ့ၣ်မတၤမိၢ်မိၢ်နီၢ်နီၢ်ဝံၤဘျီဒီး လီၢ်ခံလီၤဒီး အဝဲတဲသ့ၣ်တဲဖုသီခါန့ၣ် ဖုသီခါဧၢ ပဘၣ်က့ၤဒံးဘၣ်ဒီးတၢ်ခဲအံၤ ဖုသီခါတဲဘၣ်က့ၤဝဲ ဘျီအဝဲသ့ၣ်က့ၤတၢ်ကၢၤထီၣ်ခံလီၤဒီးက့ၤတၢ်သကိးန့ၣ် က့ၤလီၤဒီး က့ၤတဲသကိးတၢ်အုသကိးဧၢ တဲဝဲဒၣ် နတၢ်န့ၣ်ဒုး နလ့လိၤလ့ထီၣ်ဒီး နဘၣ်ပလီၢ်သူၣ်ပလီၢ်သး တဲတလိၣ်ဘၣ် တဲဝဲတမုၢ်ကီး အဝဲဒုး တၢ်ခဲလၢာ်ခဲဆ့ဒုး ယဆိကမိၣ်တၢ်ကဘၣ်လီၢ်ဘၣ်စးလီၤမးနီၤ. အဝဲ တၢ်လၢခိအိၣ်ဒီးတၢ်လၢပျုၤကအိၣ်ယၤသ့နီၤ. အခိၣ်ဃိန့ၣ် တၢ်လၢခိလဲၤကျဲတဘၣ်ဘၣ်အိၣ်ဒီး ဟးဖျိးအိၣ်ဒီး တၢ်လၢပျုၤဒီးဟးဖျိးအိၣ်ယၤသ့ ဒီးဖဲန့ၣ်လီၤတဘၣ်ကိၢ်သးဂီၢ်ဘၣ် တဲဝဲဒၣ် ဘၣ်ဆၣ်သနာ်က့ တၢ်တခါတခါလၢသးတူၢ်ဘၣ်သးဝဲဒုးန့ၣ် မ့ၢ်ဒၣ်သးတၢ်လဲၤခီဖျိလီၤမး. ဒီးဖဲန့ၣ်သကိးန့ၣ် တဲဝဲဒၣ် နတၢ် နသးဆူၣ်ဂၤလဲၣ်. သကိးန့ၣ် တဲလိာ်ကွဲတဲဆဲးအဃိဒီး တဲတလိၣ်ဘၣ် ဘျီန့ၣ်ဘျီဒုး ဟဲက့ၤလီၤလီၢ်ခံလဲၤတၢ်မၤဒ်အညီနုၢ် လီၢ်ခံပှၤမ့ၢ်မၢလီၤ overtime န့ၣ် အဝဲတမၤနီတဘျီလၢၤဘၣ်နီၤ. တဲဝဲဒၣ် ယတအဲၣ်ဒိးအိၣ်တ့ၢ်လၢ ပှၤဂၤလီၢ်လၢၤဘၣ်. ယကဘၣ်ဒၣ်ယကတၢ်မၤ အဆၢကတီၢ်ဘၣ်ယကက့ၤ အဝဲန့ၣ်မး ဖဲန့ၣ်ဘျီဒီး အဝဲမၤဝဲကစၢ်တၢ်မၤန့ၣ် ဆၢကတီၢ်ဘၣ်ဝဲဟဲက့ၤ လီၢ်ခံဘျီဒီး အဝဲတလၢအတၢ်မၤပျၢ်တၢ်မၤအိၣ်ဘှံးဘျီန့ၣ်ဒီး အလဲၤလၢဖုသီခါအိၣ်လံ ဘျီန့ၣ် လဲၤ လၢဖုသီခါလီၤ ဖဲန့ၣ် လဲၤကၠီဝဲဒီး ပူဒီးပၢ လဲၤကၠီဝဲဒီး တၢ်ဖိတၢ်လံၤတစဲးတမှဲၤလီၤ လဲၤမၤဘူၣ်လီၤဖုသီခါလီၤ ဖဲန့ၣ် လဲၤမၤဘူၣ်လီၤဖုသီခါလီၤ ဖဲန့ၣ်ဖုသီခါန့ၣ် ဘူၣ်န့ၢ်အီၤတၢ်ဘါန့ၢ်က့ၤအီၤတၢ်ဒီးမ့ၢ်ဝံၤဝံၤဘျီဒီး ရဲၣ်လီၤန့ၢ်ဝဲထံဒီး ဖိသၣ်တဂၤန့ၣ်ဒီး ပှၤလၢတၢ်ဆါဟူးတၢ်ဆါဟံၣ်သ့ၣ်တဖၣ်န့ၣ် ဖဲန့ၣ်န့ၣ် ဖဲအဝဲတဲဝဲဒၣ် ဖဲအဝဲရဲၣ်လီၤထံမ့ၢ်တခါန့ၣ် ပှၤလၢအဝဲထံၣ်ဝဲတဂၤန့ၣ် ကွၢ်ကၠိဝဲဒၣ်လၢတၢ်ချၢန့ၣ်နီၤ လၢအဝဲဒၣ်ဒုး ဖၠၣ်ကရၢၢ်ပူၤန့ၣ် အဝဲအဃၢၤတစဲးဖိန့ၣ် အကရၢၢ်ပူၤဒုးဘၣ်ဒီးဟဲဝီၢ်လီၤဝဲတန့ၢ်ဘၣ်န့ၣ်နီၤ လၢဖၠၣ် တၢ်ဃၢၤန့ၣ် အဝဲထံၣ်ကၠိဝဲဒၣ် တၢ်ပိာ်ခွါဖိန့ၣ် ဂဲၤဆၢထၢၣ်ကွၢ်တၢ်ဃဲ နံၤကမှံဒီးအီၤမိၢ်လံ မိၢ်လံဖဲန့ၣ်ဘျီဒီး အဝဲရဲၣ်လီၤန့ၢ်ဝဲထံ တုၤလၢဝဲရဲၣ်လီၤထံဝဲသးဒူၣ်လီၤ ဝဲမၤဝဲဒၣ်ဝံၤခဲလၢာ်ဘျီဒီး အဝဲကွၢ်ဝဲတထံၣ်တၢ်ဖိသၣ်ဂၤဒ်လီၤ ဒီးအဝဲတထံၣ်လၢၤဘၣ်ဘျီ ဒီး အဝဲမၤဘၣ်လၢ တထံၣ်လၢၤဘၣ်လီၤ တထံၣ်လၢၤ ထံၣ်လၢၤဘၣ်ဘျီဒီး ဆိကမိၣ်ဒုးက့ၤဝဲဘၣ်လံနီၤ အဝဲတဲဝဲဖုသီခါလၢ နမ့ၢ်ကိးန့ၣ်ဝဲန့ၣ် ဟီဒုး နဘၣ်ရဲၣ်န့ၢ်ပှၤထံနကွၢ်တချုးအီၤ ယဲယကွၢ်တလံၤတပျၢ်လၢတၢ်ဃၢၤန့ၣ် ထံၣ်ဝဲဒၣ် တၢ်ဖိသၣ်တဂၤဒီးအသကိးတဂၤခံဂၤယဲနီၤ ဖုသီခါတဲဝဲဒၣ်တၢ်အဝဲန့ၣ်လီၤ အဝဲသ့ၣ်ခိးအဝဲသ့ၣ်မုၢ်လၢ်ဝဲဒၣ်ဒီး အခိၣ်ဃိန့ၣ်ဒီး ယဆိကမိၣ်လၢ နမၤန့ၢ်တၢ်ဒုးဖးကညး ဆၢကတီၢ်ဘၣ်ဒုး နကန့ၢ်တၢ်ဘူၣ်တၢ်တီၢ်တၢ်ဃီ အခိၣ်ဃိန့ၣ်ဒီးပှၤလၢ လ့လိၤလ့ထီၣ်ကျဲၤမ့ၢ်သ့ၣ်တဖၣ်ဒီး ယဆိကမိၣ်ဒီးကပူၤဒီးအဝဲ တၢ်ဘၣ်ယိၣ်ဘၣ်ဘှီတမံၤမံၤ အဃိန့ၣ်ဘျီဒီး အဝဲတဲသကိးဒီးဖုသီခါ အဝဲသ့ၣ်ရဲၣ်ကျဲၤန့ၢ်ဝံၤဘျီ မၤဘူၣ်မၤဘါန့ၢ်ဝံၤဘျီဒီး လီၢ်ခံဘျီဒီး အဝဲသ့ၣ်လီၤမုၢ်လီၤဖးက့ၤလၢဟံၣ်လၢဃီ က့ၤလၢဟံၣ်လၢဃီဘျီဒီး အဝဲမၤဒီးတၢ်မၤဖဲန့ၣ် တၢ်မၤလီၢ် အဝဲမၤတၢ်ဆါဟံၣ်တၢ်မၤန့ၣ် မၤဝဲပှဲၤထီၣ်ဝဲဒၣ် ခံနံၣ်ဒီးသၢနံၣ်က့ၤနီၤ ပှၤဖဲန့ၣ် ဒီး အဝဲဆှၢလီၤဝဲစုလီၤဒုးလၢတဝီဒုး ဘၣ်လီၢ်ဘၣ်စးက့ၤ တဲဝဲဒၣ် ဘၣ်လီၢ်ဘၣ်စးက့ၤ ဘၣ်လီၢ်ဘၣ်စးက့ၤဘျီဒီး အဝဲအမိၢ်န့ၣ်တ့ထီၣ်ဝဲဟံၣ်ဖိတဖျၢၣ် တ့ဝဲတကံဒံဝဲက့ၤဟံၣ်ဖိတဖျၢၣ်န့ၣ်နီၤ တ့ဝဲတကံဒံဘျီဒီး အခိၣ်န့ၣ်မၤဝဲလၢသိပျါ မ့မ့ၢ်လၢ အဝဲ ထူၣ်ဃီဒုး မၤဝဲလၢသ့ၣ်တကုာ် ဒီးအဝဲပံလၢမံၤတကုာ် တဲဝဲဒ်န့ၣ် အဃိဒီးတ့ထီၣ်န့ၢ်ဘၣ်ဝဲဟံၣ်ဖိတဖျၢၣ် တဲဝဲဒၣ် အဂၤဒုးမၤတန့ၢ်အါဘၣ် တဲပှ့ၤဝဲဒီးကျီၢ်ဖိပနၢ်ဖိ န့ၢ်အီၤဘျီဒီး အဝဲ လၢလီၢ်ခံဒီးယတမီၢ်ဒီး ပဟဲထီၣ်အိၣ်ဝဲလၢဒိၣ်ခါသဲး တဲဝဲဒၣ် ပဟဲထီၣ်အိၣ်လၢဒိၣ်ခါသဲးဘျီဒီး ပဟံၣ်ပဃီသဲးပဆါလီၤဝဲတဲဝဲ ပဟံၣ်ပဃီသဲးပဆါလီၤ ပဟဲအိၣ်လၢဒိၣ်ခါသဲး ပဟဲအိၣ်ဒိၣ်ခါသဲးလီၤဒီး လီၢ်ခံဘျီဒီး ပှၤအိးထီၣ်ကီၢ်ချၢ ပှၤအိးထီၣ်ကီၢ်ချၢ ပှၤအိးထီၣ်ကီၢ်ချၢဘျီဒီး ပဟဲ တဲဝဲဒၣ် ဖဲန့ၣ်ပနၢ်ဟူဝဲ ဒၣ်လၢဖဲန့ၣ် ကၠိဆၢကတီၢ်ဖဲန့ၣ် တဲဝဲဒၣ် ပှၤမ့ၢ် အိၣ်ဒီး UN တၢ်ဂီၤန့ၣ် ပှၤဟဲကီၢ်ချၢန့ၢ်မးန့ၣ်မး ဖဲန့ၣ်ဒီးပဟဲန့ၣ် ပှၤဒိၣ်ဒီး UN တၢ်ဂီၤတဂီၤ တဲဝဲဒၣ် ပဟဲန့ၢ်လီၤက့ၤနၤ တဲဝဲဒၣ် ဒိးဘၣ်တၢ်ဂီၤ UN တၢ်ဂီၤန့ၣ် ကဲသိးဝဲဒၣ်တၢ်တဲ န့ၢ်နမုၢ်ဂၤဟီကဲဝဲဒၣ်ပှၤလီၢ်လံၤမး တဲဝဲဒၣ်, မ့မ့ၢ်လၢသးဃီဒီး သးကဲဝဲဒၣ်ပှၤအသီ, ခီဖျိလၢပကဲနီၢ်ဒီမါဝၤခိၣ်ဃိန့ၣ်ဒီး နမုၢ်ဂၤဟဲဘၣ်ဒီးသးဟဲဘၣ်က့ၤ န့ၣ်တဲဝဲဒၣ်, မ့မ့ၢ်လၢ သးမိၢ် သးပၢ်ဒီး တဲဝဲဒၣ် အဝဲအိၣ်ဖဲဖဲဒဲကဝီၤပူၤန့ၣ် လၢလီၢ်ခံမး တၢ်ဟဲတုၤဒီးယနမီၢ် တနံၣ်ဘျဲၣ်ဘျဲၣ်န့ၣ်ဘျီဒီး သးမၢလီၤက့ၤဒီး အဝဲသ့ၣ်တီၣ်ထီၣ်ဝဲချုးတဲဝဲဒၣ်, အဝဲသ့ၣ်တီၣ်ထီၣ်ဝဲချုးဘျီဒီး အဝဲသ့ၣ်ဟဲဘၣ်ဝဲန့ၣ်, အခိၣ်ဃိန့ၣ်ဟီဒီး အဝဲန့ၣ်ဒုး တၢ်ဂ့ၢ်ဒုးပူၤကွံာ်ဒုးပူၤကွံာ် ဖးယံာ်လံနီၤ ဒီပုၢ်ဒီဝဲၢ်သ့ၣ်, ဘၣ်ဆၣ်သနာ်က့ဒီး မ့ၢ်ဝဲဒၣ်ပှၤတဂၤလၢအတၢ်လဲၤခီဖျိအပူၤတဲပၠးဝဲအဃိဒီး ပဃုဖံးဃုမၤအီၤဒီး တဘျီတခီၣ်ဒီး ပကတိၤဘၣ်တၢ်အါမံၤအါမံၤ ပတၢ်လဲၤခီဖျိအါမံၤအါမံၤ အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ, မ့မ့ၢ်ယၤဒုး ယအဲၣ်ဒိးတဲလၢယလဲၤမၤဘၣ်တၢ်မၤတဘျီ လၢအဝဲန့ၣ် ယလဲၤမၤဘၣ်ဝဲလၢကဲသိး ကီၢ်ယိၣ်ယ့လီၤနီၤ ဘၣ်ဆၣ်သနာ်က့ ပှၤဒုးမံပှၤလီၢ်ဒုးတဂ့ၤဘၣ်, ဒီးတၢ်မၤအလီၢ်ဒီးသီၣ် ဒီးတမူတကိးဟးက့ၤအီၤဒီးသီၣ်, ပှၤဖီတၢ်ဒီးသီၣ် မံတဘၣ်လီၢ်ဘၣ်စးဒီး တၢ်ယမၤတၢ်မၤလၢမုၢ်နၤခီမံလၢမုၢ်ဆါခီယၤန့ၣ်မး, ယလၢမုၢ်ဆါခီ ယလဲၤထံၣ်ဝဲဒၣ်လၢတၢ်တဃၢၤနံၤန့ၣ် အိၣ်ဝဲဒၣ်ဒီးဒဲဖိဆံးတဖျၢၣ်ဖဲန့ၣ် ယဆိကမိၣ်သးယလဲၤဟးဟး ယဆိကမိၣ်ယကမံအီၤတယံၤတဘိဒီး အဝဲ လၢပှၤတမံကီးဘၣ် ယလဲၤယမၤကဆှဲကဆှီထီၣ်ဝဲဘျီ ယဝီၢ်လီၤယမံဖဲန့ၣ်, ယမံဖဲန့ၣ်ဘျီဒီး လီၢ်ခံဘျီ လၢမုၢ်နၤခီယမံ လၢယမံကဲသိးတၢ်ဟဲဆှၣ်ကွၢ်ယၤလီၤနီၤ, အဃိန့ၣ်တဘျီခီၣ်ဒီး ပှၤတဲဝဲလၢတၢ်ကလၤတအိၣ်ဘၣ်ဒီး ယတဲတဘၣ်ယဲၢ်ဘၣ်နီၤ, အဃိန့ၣ် ယတလဲၤခီဖျိဘၣ်တနီၤ ပှၤလဲၤခီဖျိဘၣ်တနီၤ ထိၣ်သတြီၤက့ၤဒုး အဘၣ်လိာ်သးအိၣ်ယဲၢ်နီၤ, ဒီပုၢ်ဒီဝဲၢ်သ့ၣ် မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်, တၢ်ဘျုးနီၤ.